သုကစၢ်ယွၤဒိၣ်မး လၢပအိၣ်ဒံး ဒီးတၢ်အခွဲး ဒီးပအိၣ်ဒီးတၢ်အိၣ်ဆူၣ်အိၣ်ချ့, ဘၣ်ဆၣ်ယကွၢ် ပဝဲတနီၤနီၤဖျါလၢ တၢ်ဘၣ်တသ့မုာ်ကစၢ်, ဒ်သိးယကွၢ်လၢညါလဲၣ်သီန့ၣ် ယကွၢ်ကီး ကိးဘျီဒဲးဆ့ၣ်နီၤလၢအလီၢ်ခိၣ်စဘၣ်အခံလီၤ ဖျါလၢအအိၣ်တသ့ဆူၣ်ကစၢ် ဒ်ဆၢကတီၢ်စ့ၢ်ကီး ပဝဲသ့ၣ်တဖၣ် ဒ်လဲၣ်ဂ့ၤပဒိးန့ၢ်တၢ်အခွဲး လၢပကမၤလိဘၣ်ကစၢ်ယွၤကလုၢ်ကထါန့ၣ်လီၤ. ဆိဒီးန့ၣ် ဟါဒီးဆၢကတီၢ်နၣ်ရံၣ်အံၤ လံာ်စီဆှံ ပဝဲလၢအမၤလိလံာ်စီဆှံကစၢ်အကလုၢ်ကထါဒ်ဆိကမိၣ် လံာ်စီဆှံအသီန့ၣ် လံာ်မၢ်ကူးဒု မ့ၢ်တၢ်ကွဲးအီၤဆိကတၢၢ်တဘ့ၣ်, အဃိန့ၣ် ဒီးလံာ်စီဆှံတဆၢအံၤန့ၣ် ပထံၣ်ဘၣ်အီၤလၢလံာ်မၢ်ကူးအပူၤ, ဒီးပကမၤလိတဟါညါအံၤ ကစၢ်ယွၤအကလုၢ်ကထါ လၢအိၣ်ကွဲးလီၤအသးလၢလံာ်မၢ်ကူး အဆၢဒိၣ် 2 ဒီးပကလဲၤအီၤတဆီဘၣ်တဆီအံၤန့ၣ် ပဝဲသ့ၣ်တဖၣ် ပထံၣ်ဘၣ်ဒၣ်တၢ်ဂ့ၢ်အါမံၤ လၢပကစၢ်ခရံာ်သိၣ်လိပှၤ လၢပကဘၣ်မၤအီၤ ဒီးပကဘၣ်အိၣ်မူထွဲအဂီၢ်စ့ၢ်ကီးန့ၣ်လီၤ. စီၤခံန့ၣ် ပကထံၣ်ဘၣ်ဝဲဒၣ် တၢ်အိၣ်သးဒီးတၢ်မၤသးဖဲန့ၣ် ပကစၢ်ယ့ၣ်ၡူးခရံာ် ပမ့ၢ်ကွၢ်ဒၣ်ဖဲအဆၢဖိ 1 န့ၣ် ပကဖးကွၢ်တဲဝဲဒၣ်ဒ်လဲၣ်. ဒီးမုၢ်နံၤတဖၣ်အပူၤကွံာ်ဒီး, ယ့ၣ်ၡူးလဲၤနုာ်ကဒီးဆူကပ့ၤရနၣ်အပူၤ, ဒီးပှၤနၢ်ဟူလၢအအိၣ်လၢဟံၣ်ပူၤလီၤ. ပထံၣ်ဘၣ်ဝဲဒၣ် ဖဲအံၤန့ၣ် ကစၢ်ခရံာ် လၢအမ့ၢ်ဝဲဒၣ် ယွၤအဖိခွါ အဝဲဒၣ်ဃုထၢဝဲဒၣ်အပှၤတၢ်မၢဖိန့ၣ် အိၣ်ဒံးဒၣ်လွံၢ်ဂၤလီၤ. တပှဲၤဒီး 12 ဂၤဒံးဘၣ်. အဝဲဒၣ်ဃုထၢဝဲဒၣ်တၢ်မၢဖိအိၣ်ဒံးဒၣ်လွံၢ်ဂၤလီၤ. ဒီးပထံၣ်ဘၣ်လၢ ဝ့ၢ်လၢဘၣ်တၢ်ယၢၤထီၣ်န့ၣ်မ့ၢ်ဝ့ၢ်မနုၤလဲၣ်, ဝ့ၢ်ကပ့ၤရနၣ်. တၢ်လၢဝ့ၢ်ကပ့ၤရနၣ်န့ၣ် မ့ၢ်ဝဲဒၣ်ပှၤမၤအီၣ်ညၣ်အသဝီတဖျၢၣ်လီၤ. မ့ၢ်ဝဲဒၣ်ပှၤမၤညၣ်အသဝီ, တၢ်လီၢ်မ့ၢ်ဝဲဒၣ်ကပ့ၤရနၣ်, ဒီးတဲဒၣ်ပှၤအိၣ်န့ၣ် လူဦးရေ န့ၣ် ကအိၣ်ဒၣ် 1500 ဃၣ်ဃၣ်လီၤ. စီၤမ့ၢ်ဝဲဒၣ် ဝ့ၢ်, ဒီးမ့ၢ်စ့ၢ်ကီးဒၣ်သဝီတကးဘၣ် ဝ့ၢ်ဖးဒိၣ်စ့ၢ်ကီး တမ့ၢ်ဘၣ်န့ၣ်လီၤ. ဖံးတၢ်လၢပထံၣ်န့ၢ်အီၤတခါ တဲဝဲဒၣ်ဒ်လဲၣ်. ဒီးမုၢ်နံၤတဖၣ်အပူၤကွံာ်ဒီး ယ့ၣ်ၡူးလဲၤနုာ်ကဒီးဆူကပ့ၤရနၣ်အပူၤ, ဒီးပှၤနၢ်ဟူအအိၣ်လၢတၢ်မနုၤအပူၤလဲၣ်, ဟံၣ်ပူၤလီၤ. ကစၢ်ခရံာ် စးမၤတၢ်သးခုကစီၣ်လၢဖဲလဲၣ်, ဟံၣ်ပူၤန့ၣ်လီၤ. အဃိန့ၣ် လံာ်စီဆှံတဆၢယဖးလဲၤဘျးယၤအံၤတဘီန့ၣ်, တနံၤညါအံၤ ကစၢ်ခရံာ်စးမၤဒၣ်တၢ်သးခုကစီၣ်လၢဟံၣ်ပူၤန့ၣ်လီၤ. အဃိတနံၤညါအံၤ ပဝဲပဟံၣ်အီၤ မ့ၢ်ပမၤတၢ်သးခုကစီၣ်ဝံၤလံဧါ. ယကွၢ် ဟံၣ်ဖိဃီဖိကိးဒူၣ်ဒဲး ဘၣ်ဃးဒီးတၢ်ရ့လိာ်မုာ်လိာ် လၢမ့ၢ်ဒၣ်ဟံၣ်ဖိဃီဖိတၢ်ဘူၣ်သကိးဘါသကိးန့ၣ် လၢခရံာ်တၢ်အိၣ်ဖှိၣ်တဖုအပူၤ ဟံၣ်ဖိဃီဖိလၢဘါယွၤအါယၤလၢ် ဘါယွၤတဲတဲကၠွကၠွ ဘါယွၤလၢအိၣ်ဒီးတၢ်သူၣ်ပိၢ်သးဝးန့ၣ် စၢ်ဝဲဒၣ်ဖးဒိၣ်န့ၣ်လီၤ. ပသရၣ်မုၣ်ဒါဒီးသရၣ်မုၣ်စၢ်လါမုၢ်ၡံၣ်ဒ်တလဲၤတုၤပူၤနီတဘျီဒံးဘၣ်. မ့ၢ်အဝဲသ့ၣ်ဟံၣ်ဖိဃီဖိတၢ်ဘါန့ၣ် မ့ၢ်ဘါဝဲဒၣ်ဒ်လဲၣ်အပိာ်စၢ်လဲၣ်. ဒ်န့ၣ်အသိး ဟံၣ်ဖိဃီဖိတနီၤနီၤ သရၣ်သမါဟံၣ်ဖိဃီဖိတၢ်လဲၤတဲဒၣ်ဘါလီၤယွၤဟးဃီတဘါလီၤ. တနီၤနီၤဘါဒၣ်ဝဲ လၢမိၢ်ပၢ်ခံဂၤလီၤ. ဖိလံၤသ့ၣ်တဖၣ် တစိာ်ဘၣ်. အဃိပထံၣ်ဘၣ်ဒၣ်လၢကစၢ်ခရံာ် အဝဲဒၣ်တချုးလဲၤဝဲဒၣ်ဆူ အတၢ်ဖံးတၢ်မၤလၢမ့ၢ်ဒၣ်တၢ်သးခုကစီၣ်တၢ်ဖံးတၢ်မၤအခါအံၤန့ၣ် အဝဲဒၣ်မၤဆူဝဲဒၣ်ဟံၣ်ပူၤ တၢ်သးခုကစီၣ်န့ၣ်လီၤ. ဒီးပဝဲပယီၤတၢ်ကတိၤအိၣ်ဘၣ်တမ့ၢ် အသင်းတော်အစ အိမ်ထောင်ခ နိုင်ငံအစ အိမ်ထောင်ခ လီၤ. အဃိတနံၤညါအံၤန့ၣ် ခရံာ်တၢ်အိၣ်ဖှိၣ်တဖုကမူထီၣ် တၢ်အိၣ်ဖှိၣ်တဖုကဂုၤထီၣ်ပသီထီၣ်န့ၣ် တၢ်အရ့ဒိၣ်ကတၢၢ်န့ၣ် တနံၤညါအံၤ ပကဘၣ်ပိာ်ထီၣ်က့ၤကစၢ်ခရံာ်အမဲာ်သဲးလီၤ. မၤတၢ်သးခုကစီၣ်လၢတၢ်မနုၤလဲၣ်, ဟံၣ်ပူၤ ပကဘၣ်မၤတၢ်သးခုကစီၣ်လၢဟံၣ်ပူၤန့ၣ်လီၤ. အဂ့ၢ်ဒ်လဲၣ်, တနံၤညါအံၤ ဟံၣ်ဖိဃီဖိသ့ၣ်တဖၣ် လီၤတူာ်လီၤကာ်လၢတၢ်ဘူၣ်ထီၣ်ဘါယွၤ, လီၤတူာ်လီၤကာ်လၢတၢ်သးစၢၢ်ဆၢဖးကစၢ်ကလုၢ်ကထါ, တၢ်လီၤတူာ်လီၤကာ်လၢ တၢ်သးစၢၢ်ဆၢရ့ဒီးယွၤ one by one န့ၣ်လီၤ. အါတက့ၢ်ဟံၣ်ဖိဃီဖိတၢ်ဘူၣ်တၢ်ဘါန့ၣ် တနီၤနီၤဒ်မၤဝဲဒၣ်တဂၤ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 တလဲၣ်စံး, ဘၣ်ဆၣ်တနီၤနီၤဒ်ဘၣ်မလဲၣ်, မိၢ်ပၢ်ခံဂၤဘါလီၤ, စးထီၣ်လၢ ဟီၣ်ခိၣ်ကဲသီသဘှဲဖီ တုၤလၢအဖိအလံၤအိၣ်လံ မိၢ်ပၢ်ခံဂၤဘါဒံးတၢ်အဖၢလီၤ. မၢဖိဘါတန့ၢ် အမါဘါတန့ၢ် ဒဲးဘါတန့ၢ် ဒ်န့ၣ်စ့ၢ် အိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိန့ၣ် တနံၤညါအံၤ ဟံၣ်ဖိဃီဖိ အရေးကြီး လၢ တၢ်မၤဝဲဒၣ် တၢ်သးခုကစီၣ်န့ၣ်လီၤ. အဃိန့ၣ် ကစၢ်ခရံာ်တလဲၤဝဲဒၣ်ဆူတၢ်လီၢ်အဂၤတဘျီဃီဘၣ်, စးထီၣ်လၢအဟံၣ်ပူၤန့ၣ်လီၤ. ဒ်န့ၣ်အသိးပဝဲသ့ၣ်တဖၣ်စ့ၢ်ကီးန့ၣ် တချုးလၢပဝဲသ့ၣ်တဖၣ်ပလဲၤဆူ တၢ်သးခုကစီၣ် ဒီးတၢ်အံးခီဟ့ၣ်နီၤဆူ ပျဲၢ်စီခိၣ်, တၢ်အံးခီဟ့ၣ်နီၤဆူ တၢ်လီၢ်အဂၤ ဒ်တနံၤညါအံၤ ပကမၤဆိတၢ်သးခုကစီၣ်လၢပျဲၢ်, လၢပဟံၣ်ပူၤ, ပဟံၣ်ပူၤ ပှၤကိးဂၤဒဲးမ့ၢ်မူထီၣ်လံန့ၣ်, တနံၤညါအံၤတလိၣ်နတဲဟဲဘါယွၤလၢၤ, ပှၤကိးဂၤဒဲးဘၣ်မလဲၣ်, ကဟဲဘူၣ်ထီၣ်ဘါယွၤန့ၣ်လီၤ. ကဲ, ပမ့ၢ်ကွၢ်ဝဲဒၣ်န့ၣ် ဟံၣ်ပူၤဘၣ်မနုၤအဃိ ပဘါယွၤလဲၣ်. မ့ၢ်ဒၣ်ဒ်သိး ဟံၣ်ဖိဃီဖိကိးဂၤဒဲးကသ့လဲၤတၢ်ဒီး ကစၢ်ယွၤလီၤ. စီၤတနံၤညါအံၤ ပဟံၣ်ဖိဃီဖိကိးဂၤဒဲး လဲၤတၢ်ဒီးကစၢ်ယွၤ ပစံးဆါလံဧါ. ဘၣ်ပစံးဆါဒံးဧါ. ပဟံၣ်ဖိဃီဖိ လဲၤတၢ်ဒီး ကစၢ်ယွၤသ့လံဧါ. အအံၤမ့ၢ်ဝဲဒၣ် တၢ်အရ့ဒိၣ်နီၢ်မးတခါန့ၣ်လီၤ. အဃိတနံၤညါအံၤ ယဲဒ်ယပတြၢၤကစၢ်ယွၤ, ယစံးဘျုးကစၢ်ယွၤဒိၣ်မး လၢပာ်လီၤန့ၢ်ပှၤခရံာ်တၢ်အိၣ်ဖှိၣ်တဖု အိၣ်တၢ်ပှၤကတိၤတၢ် special တလိၣ်မၤထီၣ်သ့ၣ်တၢ်. ယဖးဘၣ်ဝဲဒၣ်ကသံၣ်သရၣ်တဂၤမံၤလၢ Doctor Khalid, အဝဲဒၣ်မ့ၢ်ကသံၣ်သရၣ်ကူစါဝဲဒၣ်, ဒီးနကူစါဒ်နကဘၣ်ကတိၤတၢ်တၢ်ဆှၢလီၤန့ၣ်, ဒီးအဝဲဝးသနာ်ပာ်ဒၣ်န့ၣ်မ့ၢ်တၢ်မနုၤလဲၣ်, မ့ၢ်ဝဲဒၣ် basketball, အဝဲဒၣ်လဲၤကွၢ် basketball, ဒီးပှၤထံၣ်ကသံၣ်သရၣ်တဂၤဟဲကွၢ်ဝဲဒၣ်ကိးမုၢ်နံၤကိးမုၢ်နံၤဒီးတနံၤန့ၣ် အဝဲသ့ၣ်မၤဝဲဒၣ် ပိတ်ပွဲ, ပှၤတဲကသံၣ်သရၣ်, နဲဒၣ်ဒ်န့ၣ်မ့ၢ်ပှၤလၢကသံၣ်သရၣ်နကတိၤန့ၢ်ကတၢ် ဒီးဟ့ၣ်ဂံၢ်ဘါပှၤဘၣ်ဃးဒီး ပှၤကဲဝဲဒၣ် basketball န့ၣ် လၢတၢ်အိၣ်ဆူၣ်ချ့ဂီၢ်တကပၤန့ၣ် သရၣ်ဧၢ ဟဲတဲန့ၢ်ပှၤတၢ်ကတိၤ, ဟ့ၣ်ဂံၢ်ဟ့ၣ်ဘါဖိန့ၢ်ပှၤ ယဲၢ်ထံၣ်ဃုထံၣ် ဘၣ်လီၤ. ဖဲန့ၣ်န့ၣ် အဝဲက့ၤဆိကမိၣ်လီၤက့ၤသး, ယကတိၤတၢ်ဒီးပှၤဆါ basketball ဒီးယဲကွၢ်တၢ်ကိးမုၢ်ဟါ, ဘၣ်ဆၣ်ဖဲအဝဲသးကဂဲၤဆၢထၢၣ်န့ၣ် အခီၣ်ကနီၣ်, သးဂဲၤဆၢထၢၣ်အခီၣ်ကနီၣ်ဘျီန့ၣ် ပှၤတဲသရၣ်လဲၣ်, အဘျီအဝဲဒၣ်ဝံဒီးခံက့ၤ ဒီးတၢ်သိၣ်လိလၢအဝဲဒၣ်မၤန့ၢ်ဝဲန့ၣ် ဘၣ်မနုၤအဃိ ယလဲၤကတိၤတၢ်, ယကတိၤဘူးတၢ်ဒီးပှၤဆါကစီဒီး, ဒီး basketball တၢ်ယဲကွၢ်ကိးမုၢ် ပှၤလၢယတသ့ၣ်ညါဒိၣ်နီတဂၤန့ၣ်, ဘၣ်မနုၤအဃိ ယကတိၤတၢ် ယသးတဒူလဲၣ်. စးထီၣ်ဖဲန့ၣ်အဝဲဒၣ်လဲၤတြီမံၤဝဲဒၣ်လၢ အပြောအဟောသင်တန်း, လဲၤတြီဒၣ်အမံၤ, အသးပှၢ်ကတၢၢ်လီၤ. လဲၤထီၣ်ယဲပယဲပစံးဘျုးနီၤ ပပှၤကျါယဂၤ ယဆိကတိၤတၢ်သ့ၣ်ညါကိးဂၤဒဲး, နီၢ်ကတိၤတၢ်တဘျီလီၤ နကနၣ်တၢ်အီၤဘၣ်မလဲၣ်, မူခိၣ်ထံတၢ်အီၤ နပဲာ်အီၤသးတနုာ်လီၤ. ကတိၤတၢ်သ့ကိးဂၤဒဲး, အဃိန့ၣ်တဲအဝဲဘၣ်လဲၤထီၣ်ဒၣ် အပြောအဟောသင်တန်းဘျီစးထီၣ်ဖဲန့ၣ်ဘၣ်မလဲၣ်, ပှၤကစံးကတိၤတၢ်လၢကမျၢၢ်အမဲာ်ညါန့ၣ် ဘၣ်ကတိၤဒ်လဲၣ်, ဘၣ်ပာ်မဲာ်ပာ်နါဒ်လဲၣ်, ဘၣ်ထံၣ်န့ၢ်ကမျၢၢ်အသးဒ်လဲၣ်ထီၣ်ဝဲဒၣ်, လၢခံအဝဲဒၣ်ဟံးန့ၢ်တၢ်မၤလိတဘျီဒီးတဘျီခါကတိၤတၢ်တဘူၣ်န့ၣ် လၢခံအဝဲဒၣ်ကဲထီၣ်ဝဲဒၣ် ပှၤကတိၤတၢ်သ့တဂၤ, တုၤလၢ နိုင်ငံရေး အပြောအဟော ပှၤဘၣ်ကိးက့ၤအီၤ, ဒီးအဝဲဒၣ်ကတိၤတၢ်ဝဲသ့န့ၣ်လီၤ. ဘၣ်ဆၣ်တနံၤအံၤပဝဲ ပှၤမၤသကိးတၢ်သ့ၣ်တဖၣ် နပျၢ်လီၤလၢသရၣ်မုၣ်ပဒါဒီးဟဲထီၣ်ဒီးအါ တဲနီၢ်ကီၢ်န့ၣ်, သရၣ်မုၣ်စၢ်လါမုၣ်ဒ်ပတတဲလၢၤ အဝဲဒ် doctor လီၤစ့ၢ်, ကိးဂၤဒဲးယကွၢ်လၢအလီၢ်ဒီးအသနဲၣ်န့ၣ် ကစၢ်ယွၤဆိၣ်ဂ့ၤအီၤ, ကတိၤတၢ်အခီၣ်တကနီၣ်ဘၣ်ယၤနီၣ်ဒီး ပှၤကခီၣ်ကနီၣ်က့ၤလၢယၤ, ဘျီဘျီသးကတိၤတၢ်အံၤ တခါခီၣ်ကနီၣ်က့ၤအဃိန့ၣ် တနံၤညါအံၤပထံၣ်ဘၣ်ကစၢ်ခရံာ်န့ၣ် အဝဲဒၣ်လဲၤဒၣ် step by step လီၤ. မၤဝဲဒၣ်လၢဟံၣ် မၤဝဲဒၣ်လၢဟံၣ်ဝံၤဘျီမၤတၢ်မနုၤလဲၣ်, အဝဲဒၣ်ဃုထၢဒၣ်ပှၤ 12 အလီၢ်လဲၤဝဲဒၣ်လၢတၢ်ချၢလီၤ. အဃိန့ၣ် တၢ်လၢကပ့ၤရနီၣ်ဝ့ၢ်န့ၣ် မ့ၢ်ဝဲဒၣ်ပှၤမၤညၣ်ဖိတဝ့ၢ် ပှၤအိၣ်ဒၣ် 1500, ဒီးမ့ၢ်ဝဲဒၣ်ကစၢ်ခရံာ်စးမၤဝဲဒၣ် တၢ်သးခုကစီၣ်အဆိကတၢၢ်အလီၢ်စ့ၢ်ကီး မ့ၢ်တၢ်ရ့ဒိၣ်တနံၤအံၤပဝဲသ့ၣ်တဖၣ်စ့ၢ်ကီး လၢပကမၤတၢ်သးခုကစီၣ် လၢပဟံၣ်ပဃီအဂီၢ်န့ၣ် လံာ်စီဆှံတဆၢအံၤ သိၣ်လိပှၤန့ၣ်လီၤ. ဒီးတၢ်ဂ့ၢ်ခံခါတခါ လၢပကွၢ်လၢလံာ်စီဆှံအပူၤန့ၣ် တနံၤညါအံၤ ပကထံၣ်ဘၣ်တၢ်မနုၤလဲၣ်န့ၣ် တဲဝဲဒၣ်ဒ်လဲၣ်, ခံဆၢတဆၢန့ၣ်တဲလဲၣ်, ဒီးပှၤအိၣ်ဖှိၣ်ရိဖှိၣ်တကီၢ်ခါအါဂၤ တုၤအလီၢ်တအိၣ်လၢၤဘၣ်, လၢကျဲးစၢးထံၣ်ဒၣ်လဲာ်န့ၣ် တအိၣ်လၢၤဘၣ်လီၤ. ဒီးစံၣ်တဲၤတဲလီၤအီၤလၢ တၢ်အကလုၢ်ကထါလီၤ. ခရံာ်တၢ်လီၤကမၢကမၣ်တခါ, ကစၢ်ခရံာ်မၤတၢ်လၢလၢဟံၣ်လီၤ. ဘၣ်ဆၣ်ပှၤအါဂၤ ဟဲဝဲဒၣ်လၢကနၢ်ဟူဝဲဒၣ်ကစၢ်ကလုၢ်ကထါဒီး တၢ်လီၤဘၣ်မနုၤလဲၣ်, ပှဲၤကတံာ်ဘၣ်မၤအသးန့ၣ်လီၤ. တၢ်လီၤပှဲၤကတံာ်ဘၣ်မၤအသးန့ၣ်လီၤ. အဃိန့ၣ် တနံၤညါအံၤ ပထံၣ်ဘၣ်ဝဲဒၣ် ကစၢ်ခရံာ်တမၤဝဲဒၣ် တဘျီဒီးတခီဘၣ်, အဝဲဒၣ်မၤဝဲဒၣ်ထီဘိအဃိန့ၣ် ပထံၣ်ဘၣ်တၢ်မနုၤလဲၣ်, မ့ၢ်တုၤတၢ်ဆၢကတီၢ်တခါအံၤန့ၣ်ဘၣ်မနုၤလဲၣ်, ပှၤအါဂၤဟဲ ဒီးပထံၣ်ဘၣ်ဒၣ်ပှၤအါဂၤဟဲဝဲဒၣ် လၢအဆၢနၢ်ဟူဝဲဒၣ် ကစၢ်ယွၤအကလုၢ်ကထါလီၤ. စိဒီးအခီပညီန့ၣ် အဝဲသ့ၣ်ဟဲဘါယွၤန့ၣ် ဟဲဘါယွၤတုၤလၢတၢ်လီၢ်ထဲလဲၣ်, ကတံာ်ဘၣ်မၤအသးလီၤ. ပဝဲခရံာ်တၢ်အိၣ်ဖှိၣ်သ့ၣ်တဖၣ် တနံၤညါအံၤ ပဘၣ်မၤလိဒီးအါထီၣ်တၢ်မနုၤလဲၣ်, ပှၤဟဲဘါယွၤတုၤလၢ တၢ်လီၢ်ကတံာ် အက့ဘျီဒုး ကၢ်လီၤဖးဒိၣ်နီၤ, ဘါယွၤတုၤလၢတၢ်လီၢ်ကတံာ်, နမ့ၢ်အဲၣ်ဒိးသ့ၣ်ညါတၢ်အိၣ်ဖှိၣ်တဖုအတၢ်မူထီၣ်န့ၣ် ဟဲကွၢ်လၢဒီပြဲ, ဟဲကွၢ်ဒၣ်လၢပိာ်မုၣ်ကရၢ, ဟဲကွၢ်လၢမုၢ်သၢနံၤတၢ်ဘူၣ်တၢ်ဘါ, မၤမလဲၣ်, တၢ်အိၣ်ဖှိၣ်တဖု အကၠီၣ်ခွါယဲၢ်ဟဲကွၢ်, အန့ၣ်တၢ်အိၣ်ဖှိၣ်တဖု အတၢ်မူထီၣ်န့ၣ်လီၤ. အဃိန့ၣ် ပထံၣ်ဘၣ်လၢကစၢ်ခရံာ် အဝဲဒၣ်ဖဲအမၤဝဲဒၣ်တၢ်သးခုကစီၣ်န့ၣ် ပထံၣ်ဘၣ်ဒၣ်လၢ တၢ်ကတံာ်တုၤဒၣ်လဲာ်လၢပှၤအါဂၤဆၢနၢ်ဟူကစၢ်အကလုၢ်ကထါ, ဒီးဟဲဝဲဒၣ်န့ၣ်လီၤ. အအံၤမ့ၢ်ဝဲဒၣ် ပထံၣ်ဘၣ်ဒၣ် ကပ့ၤရနီၣ်အတၢ်အိၣ်သး, ဖဲကစၢ်ခရံာ်စးမၤတၢ်သးခုကစီၣ်လၢဟံၣ်န့ၣ် ပှၤအါဂၤဟဲဝဲဒၣ် လၢကဒိကနၣ်ကစၢ်အကလုၢ်ကထါန့ၣ်လီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် မ့ၢ်တၢ်လၢကစၢ်အဲၣ်ဒိးဒုးသ့ၣ်နီၣ်ထီၣ်က့ၤပှၤ, တနံၤညါအံၤ နမၤတၢ်လံဧါ. နမ့ၢ်မၤဒံးဘၣ်မလဲၣ်, ကစၢ်ယွၤမၤသကိးတၢ်ဒီးနၤသ့လီၤ. အဂ့ၢ်ဒ်လဲၣ် တနံၤညါအံၤ တၢ်ဂ့ၢ်မိၢ်ပှၢ် လၢပဝဲသ့ၣ်တဖၣ် ပကမၤလိန့ၣ်မ့ၢ်ဒၣ် ပှၤလွံၢ်ဂၤ အတၢ်မၤသကိးတၢ်ဒီးခရံာ်န့ၣ်လီၤ. ဒီးပနၢ်ဟူပူၤကွၢ်ဒီး ညီနီၢ်ဒီးတဲအလိၣ်ကဘၣ်ဒံး, ဘၣ်ဆၣ်တနံၤညါအံၤ ပှၤလွံၢ်ဂၤအတၢ်မၤသကိးတၢ်ဒီးခရံာ်, ဖဲပကထံၣ်ဘၣ်ဝဲဒၣ် ကဲအဆၢဖိ 3 န့ၣ်တဲဒၣ်ဒ်လဲၣ်, ဒီးဟဲစိာ်ပှၤသံတခီပၤတဂၤ လၢပှၤလွံၢ်ဂၤစိာ်ဝဲ ဆူအအိၣ်လီၤ. တၢ်ကသ့ပျၢ်ယၤ ပှၤသံတခီပၤအပိာ်စၢ်န့ၣ် ကမၤသးဒ်လဲၣ်. တုၤပစံးပှၤသံတခီပၤန့ၣ် ဒိၣ်ထီၣ်ဒံးဧါ, မူထီၣ်ဒံးဧါ, ဂုၤထီၣ်ပသီထီၣ်ဧါ, အိၣ်ဒၣ် တယုၢ်လၢအလီၢ်ဘု, အဲၣ်ဒိးဆံးဆါဒီးနဘၣ်ဒုးဆံးဆါ, အဲၣ်ဒိးအီၣ်တၢ်ဒီးနဘၣ်ဒုးအီၣ်, ဒီးတၢ်လၢပှၤသံတခီပၤန့ၣ် ပှၤပာ်အီၤလၢတၢ်ဖီခိၣ်ကတၢၢ်မ့ၢ်တၢ်ဖျါကတၢၢ်လဲၣ်. အဃိဝဲပထံပကီၢ်စ့ၢ်ကီးအိၣ်လၢဖျၢၣ်ကတၢၢ်လဲၣ်. အဃိပထံကီၢ်န့ၣ် ဂၤသံတခီပၤအံၤကွၢ်, ဘၣ်မနုၤလဲၣ် တဒိၣ်ထီၣ်, တဂုၤထီၣ်ပသီထီၣ်, တမူထီၣ်, အိၣ်လၢတၢ်ဖျါကတၢၢ်. အဃိန့ၣ် တနံၤအံၤ လိၣ်ဝဲဒၣ်ပှၤလွံၢ်ဂၤကွၢ်ပထံကီၢ်ပူၤန့ၣ်, ပှၤလွံၢ်ဂၤလၢကဘၣ်လဲၤစိာ်ဝဲဒၣ်တၢ်ဖျၢၣ်, ပှၤသံတခီပၤဆူ မတၤအိၣ်လဲၣ်. တဘၣ်လဲၤစိာ်ကမၣ်တဂ့ၤနီၤ, နလဲၤစိာ်ကမၣ်ဒ်ပြဿနာထီၣ်လီၤ. ဆိခဲအံၤ ပကထံၣ်ဝဲဒၣ်တၢ်မနုၤလဲၣ်. အဝဲသ့ၣ်ဟဲစိာ်ဝဲဒၣ် ပှၤသံတခီပၤတဂၤ တုၤပစံးပှၤသံတခီပၤတဂၤန့ၣ် အဝဲဒၣ် ကဒိတၢ်လၢတပံာ်လၢ အတၢ်သ့ၣ်ညါလၢဘၣ်မနုၤလဲၣ်, တထီၣ်ဘးလၢၤ, ဟူဒီးတသ့, ဂဲၤဒီးတသ့, ဆိဒီးန့ၣ် ကဂ့ၤထီၣ်လၢတမ့ၢ်, တဂ့ၤထီၣ်လၢတသ့, တခီစံၣ်တခီစံၣ်န့ၣ်ဘၣ်မနုၤလဲၣ်, အမူတခီ, အသံတခီအဃိန့ၣ် ပှၤအဝဲအဂီၢ်ဒ်န့ၣ် အဝဲဒ်မၤစၢၤလီၤအသးတမ့ၢ် ကသ့လၢၤဘၣ်. ဆိန့ၣ် လိၣ်ဝဲဒၣ်ပှၤလၢ ကစိာ်ကဖီထီၣ်အီၤ, ဒီးလဲၤစိာ်အီၤဆူ ခရံာ်အအိၣ်န့ၣ်လီၤ. အဃိန့ၣ် တနံၤညါအံၤန့ၣ် ပှၤလွံၢ်ဂၤ လၢပကမၤလိတၢ်လၢအဝဲသ့ၣ်တဖၣ်အအိၣ်န့ၣ် ပထံၣ်ဘၣ်ဝဲဒၣ်ဖဲအဆၢဖိ 4 ကွၢ်, အဆၢဖိ 4 န့ၣ်တဲလဲၣ်, ဒီးမ့ၢ်အလဲၤစိာ်ဝဲဆူအဂီၤထံးတသ့ဘၣ် လၢပှၤဂီၢ်မုၢ်အဃိဒီး, မၤဟးဂီၤဟံၣ်ခိၣ်, ဒီးဘၣ်ဘၢၣ်ဖျိတၢ်လၢအအိၣ်ဝဲအလီၢ်အဖီခိၣ်, ဒီးဆဲးလီၤလီၢ်မံလၢပှၤသံတခီပၤတဂၤမံလီၤ. ဘၣ်လံထံၣ်န့ၣ် လဲၤဝဲကမၤဂ့ၤတၢ်အဂီၢ်လီၤကွၢ်, လဲၤလၢ တၢ်သးတဖျၢၣ်ဃီလီၤ, လၢကလဲၤစိာ်ဒၣ်ပှၤသံတခီပၤအံၤဆူကစၢ်ခရံာ်အအိၣ်တမ့ၢ်ဧါ. ဘၣ်ဆၣ်ဖဲအဝဲသ့ၣ်ထံၣ်ဝဲဒၣ်တၢ်ကတံာ်ဘျီန့ၣ် နးနးယၤယၤလီၤ. ကတနွံလၢအိၣ်ဒံးတမ့ၢ်, ပမၤလၢခံတနွံဖဲဆိတစဲးတမ့ၢ်ဧါ, ဒ်န့ၣ်တသ့ လၢလွံၢ်ဂၤအကျါမး, တသ့, သ့ပသ့, အ့ကွၢ်တၢ်ကျဲဒိၣ်လၢအံၤ, လၢန့ၣ်တဂၤန့ၣ်တဲတၢ်မၤတသ့န့ၣ်, စီၤနတဲအီၤတၢ် အဝဲဒၣ်ကဘၣ်အၢၣ်လီၤခိၣ်ခဲလၢာ်န့ၣ်, ကဲပကလဲၤလီၢ်ခံဖျီဒီး ယ့ၣ်ၡူးကၢၢ်လီၤလီၤ. ဘၣ်ဆၣ်ပှၤလွံၢ်ဂၤအံၤန့ၣ် အတၢ်လီၤဆီတခါန့ၣ်, ပထံၣ်ဘၣ်ပှၤလွံၢ်ဂၤအံၤအတၢ်လီၤဆီတခါန့ၣ်, ပကထံၣ်ဘၣ်ဝဲဒၣ် အဝဲသ့ၣ်တဖၣ်ထိၣ်ဃူထိၣ်ဖိးလိာ်အသးန့ၣ်, ပှၤလွံၢ်ဂၤတမ့ၢ်ပှၤတဂၤဘၣ်နီၤ, တဲဝဲဒၣ် ဆွဲၣ် တၢ်လၢ ဆွဲၣ်န့ၣ် ပယီၤကိးလၢကနၣ်န့ၣ်, ဒီးကဲဖိသၣ်လၢတထံၣ်ပူၤလဲၣ်န့ၣ်, ပှၤတဂၤတခွဲညၣ်, တခွဲညၣ်, တခွဲညၣ်အတၢ်န့ၣ်လၢဆွဲၣ်တဘ့ၣ်, အဘျီအဝဲပၢနုာ်ဃာ်ဒၣ်လၢအဆဲပူၤန့ၣ်, အဘျီကးတံာ်ကာ်ဝဲဒၣ်အခိၣ်, ဟဲက့ၤထီၣ်ခနၣ်ခနၣ်လီၤ, ဆွဲၣ်တဘ့ၣ်န့ၣ် ဟဲက့ၤထီၣ်ဒါစၢ်ဝဲကးဃာ်, လၢခံထးခွဲကဒီးန့ၢ်ဒီးဆွဲၣ်သီတဘ့ၣ် အဘျီဝဲပၢနုာ်လၢဆဲပူၤလီၤ အီၣ်တဂၤဒီးအဆဲခိၣ်, အဘျီပှၤကွဲးလံာ်န့ၣ်ကွၢ်ဒီး တၢ်လီၤဆီတၢ်တခါဘၣ်လီၤဆီဘၣ်ဒီး, မုၢ်ကကးဃာ်ဝဲဒၣ်, အက့ၤခွဲန့ၣ်ခံဘ့ၣ်ဘျီန့ၣ်, တဲဝဲဒၣ်အီၣ်တဃာ်ဝဲဒၣ်အဆဲခိၣ်လီၤ. အဘျီသုဘၣ်ဖါတံၢ်အံၤ, နတခွဲညၣ်နဘၣ်လၢ ကထူၣ်ဖျဲးအဃိနအိၣ်ဃာ်အခိၣ်န့ၣ်ခံဘ့ၣ်ဘျီ ဘၣ်မနုၤအဃိနအီၣ်ထီၣ်ကလဲၣ်, တဲတၢ်လၢဆွဲၣ်န့ၣ် နတသ့ၣ်ညါအကၠီ အဝဲသ့ၣ်မ့ၢ်အိၣ်တဘ့ၣ်ခါထီၣ်တၢ်ခဲလၢာ်လီၤ. ဘၣ်ဆၣ်တုၤလၢအိၣ်ခံဘ့ၣ်န့ၣ် မ့ၢ်ထီၣ်တဘ့ၣ်အန့ၣ်တဘ့ၣ်ယုၢ်လီၤ, မ့ၢ်ထီၣ်တဘ့ၣ်အန့ၣ်တဘ့ၣ်ယုၢ်လီၤ. အဃိတနံၤအံၤပမၤတၢ်သးခုကစီၣ်တလဲၤထီၣ်န့ၣ်တၢ်ဂ့ၤတခါ, နကမၤတၢ်သးခုကစီၣ်အန့ၣ်တဂၤယုၢ်ဒၣ် အန့ၣ်တဂၤထံၣ်န့ၢ်တၢ်ဂံၢ်စၢ်ဘါစၢ် ဟီၣ်ခိၣ်ချၢန့ၣ်ပှၤလၢပှဲၤအိၣ်လီၤဘၣ်ကွၢ် တအိၣ်ဘၣ်. ဘၣ်ဆၣ်တနံၤအံၤနဲတဘၣ်လဲၤထိၣ် တၢ်လၢပှၤကညီအံၤတဲထီဘိလီၤနီၤ, အခီပညီအဃိယမ့ၢ်ထိၣ်သးဒီးညါစၢ်လါ ယဲယဂ့ၤန့ၣ်ညါစၢ်လါလီၤ. သရၣ်ဖီကဘိၣ်မ့ၢ်ထိၣ်သးဒီးယၤန့ၣ် သရၣ်ဖီကဘိၣ်ဂ့ၤန့ၢ်ယၤလီၤ. တၢ်လၢပှၤကညီန့ၣ်ဆိကမိၣ်လီၤသးအအိၣ်ကိးဂၤဒဲးလီၤ. တမ့ၢ်လၢပဝဲတဘၣ်ဘၣ်. လၢပှၤဟဲသံကွၢ်ဝဲဒၣ်ကစၢ်ခရံာ်လၢအမ့ၢ်ပှၤယူဒၤအခိၣ်အနၢ် ပှၤသ့လံာ်တၢ်သိၣ်တၢ်သီတဂၤ ဖဲလူၤကၣ်အဆၢဒိၣ် 18 န့ၣ်က့ ပထံၣ်ဘၣ်တၢ်မနုၤလဲၣ်. ဟဲတဲဒၣ်ကသရၣ်လၢအဂ့ၤတဂၤဧၢ, ဖဲန့ၣ်ကစၢ်ခရံာ်တဲအီၤဒ်လဲၣ် အခိၣ်ကျၢၢ်န့ၣ်, ပှၤဂ့ၤတအိၣ်ဘၣ်, တၢ်ကီဒဲးကစၢ်ခရံာ်တဲပှၤဂ့ၤတဘၣ် ဝဲပဆိကမိၣ်လီၤသးပှၤဂ့ၤခံထံၣ်လီၤ. အဃိန့ၣ် ပဟးထိၣ်ပှၤဂၤဒီးပှၤဂၤဘျီ နကွၢ်ပလဲၤထံၣ်ပှၤတၢ်ဂံၢ်စၢ်ဘါစၢ် အဃိမၤသထူစၢ်န့ၣ် တဘၣ် focus ပှၤတၢ်အၢတဂ့ၤ, နကထံၣ်ဒီးအတၢ်အၢလီၤ. Focus အတၢ်ဂ့ၤတက့ၢ်, နကထံၣ်တၢ်ဂ့ၤလီၤ. အခီပညီတၢ်အိၣ်ဖှိၣ်ခရံာ်တၢ်အိၣ်ဖှိၣ်တဖုန့ၣ်, နဟဲဒုးမၤယၤထါယမၤကဘၣ်, ယမၤတဘၣ်ဘၣ် ညါစၢ်လါအလဲန့ၣ် ကစၢ်ပာ်လီၤဃာ်သးသး ဒ်န့ၣ်အသိးတနံၤအံၤပကထံၣ်ဘၣ်ဒၣ်, လၢကစၢ်ယွၤပာ်လီၤပှၤဂၤနၢၤဂၤနၢၤန့ၣ် ပလူၤမၤထီၣ်ပလီၢ်တဘၣ်မနုၤ, ပလူၤမၤထီၣ်တဘၣ်ဒီး ပမၤမ့ၢ်တဘၣ်ဒီး ဖဲအဝဲမၤသ့ဒီးပဟ့ၣ်ထီၣ်တၢ်ဖီခိၣ်ဒီးဝံသး, ဘၣ်ဆၣ်ပဝဲတဘျီဘျီန့ၣ်တၢ်မနုၤလဲၣ်, တၢ်တလဲၤထီၣ်န့ၣ်မ့ၢ်လၢတဂၤဒီးတဂၤဘၣ်မနုၤလဲၣ်, တၢ်သးကါအိၣ်ဝဲဒၣ်အဃိလီၤ. အဃိန့ၣ်တနံၤအံၤပတဲပမၤကစၢ်ယွၤတၢ်သးခုကစီၣ် ကစၢ်ခရံာ်န့ၣ်တဲဒၣ်မနုၤလဲၣ်, ယဲဒၣ်လၢယမ့ၢ်သုယွၤဒီးသုကစၢ် ယသ့ကွံာ် သုခီၣ်ကဒဲကဒဲ သုဝဲသ့ၣ်တဖၣ် သုကြၢး, အခီပညီပကဘၣ်ဆီၣ်လီၤပသးလီၤ. အဃိန့ၣ်တနံၤအံၤပဝဲမၤသးခုကစီၣ်ပသးန့ၣ် မ့ၢ်အိၣ်သးလၢတၢ်ထီၣ်ထီဒု တနံၤညါအံၤ တမ့ၢ်တၢ်လၢအဘၣ်ဘၣ်. အဃိန့ၣ်ပထံၣ်ဘၣ်ဝဲဒၣ်ဖဲန့ၣ် ပှၤလွံၢ်ဂၤန့ၣ်တၢ်မနုၤလဲၣ်, အဝဲသ့ၣ်ထိၣ်ဃူထိၣ်ဖိးလိာ်သးက့ၤ ပကမၤဒ်လဲၣ်, ဆိဒီးတဲမနုၤလဲၣ် ပျဲဒုးတအိၣ်လၢၤဘၣ်. ဘၣ်ဆၣ် တၢ်လၢပှၤယူဒၤဖိဟံၣ်န့ၣ် ဟံၣ်တနီၤနီၤန့ၣ် အခိၣ်အပျၢ် တဒ်သိးပခီၣ်မိၣ် မ့ၢ်ထီၣ်ပခီၣ်မိၣ်ဖဲလီၤတဲာ်သံလၢာ်လီၤ. အဝဲသ့ၣ်ဟံၣ်အခီၣ်မိၣ်အပျၢ်ဒီးတကးဒံးဘၣ် ဒ်သိးပအိၣ်ကစၢၢ်ခိၣ်န့ၣ် ပခီၣ်မိၣ်အပျၢ်လီၤမ့ၢ်န့ၣ်, ဆိဒီးအဝဲသ့ၣ်မၤဘၢဃာ်ဝဲလၢတၢ်ဖီခိၣ်, မၤဘၢဃာ်ဝဲဒၣ်လၢတၢ်ဖီခိၣ် ဒ်သိးတၢ်မ့ၢ်ဆူၣ် အဝဲသ့ၣ်ကျံဝဲဒၣ်လၢအ့ကဒ့ၣ်, ဆိဒီးန့ၣ် တၢ်တခါန့ၣ်နခွါအီၤသ့နၤ, အဝဲသ့ၣ်နခွါအီၤသ့, စီၤမ့ၢ်စံဒ်န့ၣ် တၢ်လီၢ်ဒုတအိၣ်လၢၤဘၣ် ပကမၤဒ်လဲၣ် ကျဲလဲတအိၣ်လၢၤဘၣ်. အခီပညီန့ၣ် တနံၤအံၤပမၤလိန့ၢ်တၢ်မၤလိအမး, တနံၤညါအံၤပကမၤဂ့ၤတၢ်အဂီၢ်န့ၣ် တဘျီကျဲကးတံာ်သး, ပကမၤဂ့ၤတၢ်အဂီၢ်တဘျီကျဲကတံာ်လံ, ဒီးပကက့ၤဧါ, ပကက့ၤတရံးလၢလီၢ်ခံဧါ, ပကလဲၤဆူမဲာ်ညါ, ပမ့ၢ်လဲၤဆူမဲာ်ညါဒ်လိၣ်တၢ်မနုၤလဲၣ်, တၢ်ပာ်သးတဖျၢၣ်ဃီ. အဃိန့ၣ်တနံၤညါအံၤ အအံၤမ့ၢ်ဝဲဒၣ်တၢ်သိၣ်လိဖးဒိၣ်တခါ လၢပဝဲသ့ၣ်တဖၣ် ပဘၣ်ပာ်သူၣ်ပာ်သးလၢပှၤလွံၢ်ဂၤအံၤအအိၣ်န့ၣ်လီၤ. အဃိပထံပကီၢ်လိၣ်ပှၤလွံၢ်ဂၤ, ဒီးလၢလံာ်စီဆှံပူၤန့ၣ်လီၤကမၢကမၣ်နီၤ, ပှၤတဂၤဒီးမၤတၢ် ပထံၣ်ဘၣ်, ပှၤခံဂၤမၤတၢ်ဒီးပထံၣ်ဘၣ်, ပှၤသၢဂၤမၤတၢ်ဒ်သိးစီၤမ့ၡၤစီၤၡါရၤဒီးပထံၣ်ဘၣ်, ပှၤလွံၢ်ဂၤမၤတၢ်လၢပထံၣ်ဘၣ်လီၤ. ဘၣ်ဆၣ်တုၤက့ၤထံၣ်ပဝဲပတမၤသကိးတၢ်ဒုး, အအံၤခါဒ်တၢ်လီၤသးဆးကတၢၢ်လီၤ. စီၤပှၤလွံၢ်ဂၤအံၤန့ၣ် အဝဲသ့ၣ်တကဲပကထီၣ်လၢအဟံၣ်ဃီကပၤ, ထီၣ်သၢ, ထီၣ်ဘျီတၢ်မနုၤလဲၣ်, အဝဲသ့ၣ်ကဘၣ်လဲၤဃ့ဝဲဟံၣ်ကစၢ်, နာ်က့ဟံၣ်တခါအံၤပသ့ၣ်ညါဒၣ်လၢစီၤၡံမိၣ်ပ့းတရူးအဟံၣ် မ့တမ့ၢ်န့ၣ်ခရံာ်အဟံၣ်လီၤ. စီၤအဝဲသ့ၣ်လဲၤဃ့ဝဲဒၣ်အခွဲး, ပကဆဲးလီၤဝဲဒၣ် ပကမၤထူၣ်ဖျိနဟံၣ်အခိၣ်ဒုအံၤ, ဒီးမ့ၢ်ဝံၤဒီး ပကဘၣ် ပကက့ၤဟ့ၣ်က့ၤနၤအပှ့ၤ, အရ့ဒိၣ်လၢပပှၤဆါတဂၤဘၣ်မလဲၣ်, ကတုၤလၢ ကစၢ်ခရံာ်အမဲာ်ညါလီၤ. ဒီးဖဲန့ၣ်သဘာဝကျ လံာ်စီဆှံကွဲးဒၣ်န့ၣ် တဲဝဲဒၣ်အဝဲသ့ၣ်ပာ်လီၤဝဲဒၣ် ပှၤအဆါတဂၤအံၤအလီၢ်မံဘၣ်မ့ၢ်ဧါ. တဂၤကပာ်လီၤဝဲဒၣ် လွံၢ်ကပာ်လီၤဝဲ ဇးထိဒ်မ့ၢ်ကပာ်လီၤဝဲဒၣ်ဒ်လဲၣ်. မ့ၢ်ဆိကမိၣ်ပှၤဖးလံာ်စီဆှံဘၣ်မံၤယၤကွၢ်မး, ကဘၣ်ဖးဝဲ, တဂၤကဖးဝဲဒၣ်တပူၤဖိဧါ, မ့ၢ်ကဖးဝဲဒၣ်ဖးထီကံလၢကပာ်လီၤဝဲဒ်အံၤ မ့ၢ်ကပာ်လီၤဝဲဒ်လဲၣ်. ရၣ်စဲတဲကပာ်လီၤဖးထီဒ်လဲၣ်, ဒ်သိးပှၤပာ်လီၤပှၤသံ ပုံစံ လီၤန့ၣ်, အန့ၣ်မး balance ကညီမး, စီၤအဝဲသ့ၣ်ဘၣ်ခွဲးဝဲဒၣ် လၢပှၤတဂၤအံၤအဂီၢ်, ဒီးပကထံၣ်ဘၣ်လၢတၢ်မနုၤလဲၣ်, ဝဲဒၣ်ပာ်လီၤဝဲဒၣ်, လၢပာ်လီၤဝဲသရိာ် သရိာ်, သရိာ်, စီၤဖဲန့ၣ်ပမၤလိန့ၢ်တၢ်မနုၤတခါလဲၣ်, ဟံၣ်ဒ်ပှဲၤန့ၣ် ကျဲဒီးတအိၣ်ဘၣ်, မ့ၢ်တၢ်ပှၤအိၣ်လၢလၢကျဲလီၤန့ၣ်, အါတက့ၢ်ဟးဘါယွၤလၢဟံၣ်ကွၢ် ကျဲပှဲၤလီၤ. နာ်က့ဟံၣ်အီၤဘၣ်မလဲၣ်, ပှၤပာ်လီၤပှၤဒ်တမ့ၢ်ဘၣ်, ပှၤပာ်လီၤပှၤဒ်ဒီးမးမလဲၣ်, သရိာ်အသးကလ့လီၤ. စီၤပှၤတလးဟဲတၢ်ဟဲဘါယွၤလၢဟဲပဲာ်ထံၣ်တၢ်, ကျဲလီၤ. ဒီးတနီၤနီၤတမ့ၢ်ဟဲဘါယွၤဘၣ် ပကထံၣ်ဘၣ်ဒ်ဖဲန့ၣ်ဒံး. အဃိန့ၣ် တနံၤအံၤပဝဲသ့ၣ်ဘၣ် ပမ့ၢ်ဘါယွၤလၢဟံၣ်န့ၣ် ပာ်သူၣ်ပာ်သး, လၢခရံာ်အမဲာ်ညါန့ၣ် တၢ်လီၢ်အိၣ်ဒံးပီဒံး, ဝဲပလဲၤလၢတၢ်မလဲၣ် အိၣ်လီၤလၢတၢ်လီၢ်ခံဘျီ ပဲာ်ထံၣ်ကျဲဘျီလၢန့ၣ် ပှၤလၢကဟဲလၢလီၢ်ခံဘၣ်မလဲၣ်, ဘၣ်ထီၣ်လၢခးမူဖီခိၣ်လီၤ. နာ်က့ပဘၣ်စံးဘျုးပှၤလွံၢ်ဂၤအံၤ, အဝဲသ့ၣ်လဲၤဒီးပာ်လီၤဝဲဒၣ် ပှၤအသံတခီပၤတဂၤအံၤ, လၢ ဆိဒီးနမ့ၢ်မ့ၢ်ယၤဒ်သိး ပမ့ၢ်မ့ၢ်ယၤဒ်သိး ပမ့ၢ်ဒိဝဲဒၣ် video စ့ၢ်, ကစၢ်ခရံာ်စံၣ်တဲၤတဲလီၤတၢ်ယံၤတၢ်မလဲၣ်, တၢ်ကတီၢ်ဒိၣ်ဒိၣ်, ဒိၣ်ဒိၣ်ဒီး အဘျီန့ၣ်ဘၣ်မလဲၣ် အိၣ်တတီၤအိၣ်တၢ်မလဲၣ်, ပှၤကနၣ်ကနၣ်တၢ်စီၤ အိၣ်တၢ်တခါဟဲလီၤ ဟဲတၢ်တခါဒ်လဲၣ်စီၤ ယဆိကမိၣ် ပှၤဒ်လီၤကမၢကမၣ်မနုၤယၤ, ဖဲန့ၣ်ကစၢ်ခရံာ်န့ၣ် လီၤကမၢကမၣ် တၢ်တခါလၢအဝဲသ့ၣ်တဖၣ် ပမ့ၢ်ဖးဖဲအဆၢဖိ 5 န့ၣ်တဲလဲၣ် ဒီးယ့ၣ်ၡူးထံၣ် တမ့ၢ်ဘၣ်ယဲ မုၢ်ကစၢ်လီၤမတၤလဲၣ်. န့ၣ် ယဆိကမိၣ် လံာ်စီဆှံကွဲးဒၣ်ကမၣ် ယက့ၤဖးအီၤဘျီတဘၣ်, ယ့ၣ်ၡူးကဘၣ်ထံၣ်မတၤလဲၣ်, ကဘၣ်ထံၣ်ဝဲန့ၣ်န့ၣ် ကဘၣ်ဟဲလၢန့ၣ် အမဲာ်ညါတမ့ၢ်, ဘၣ်ဆၣ်က့ၤထံၣ်တၢ်မး တၢ်နာ်မ့ၢ်ဒိၣ်န့ၣ် ပှၤတဂၤအံၤဟဲကတုၤဧါ, တၢ်မၤသကိးတၢ်မ့ၢ်ဒိၣ်န့ၣ် ပှၤတဂၤအံၤဟဲကတုၤဧါ, တတုၤဘၣ်အဃိ ကစၢ်ယ့ၣ်ၡူးခရံာ်န့ၣ် တကွၢ်ဝဲဒၣ်ပှၤအသံတခီပၤတဂၤအံၤ ကွၢ်ဝဲဒၣ်ပှၤအံၤ ပှၤလွံၢ်ဂၤအံၤဘၣ်မလဲၣ်, ပာ်ညါအသးတဖျၢၣ်ဃီနၤလဲၣ်. အဃိန့ၣ်တနံၤအံၤန့ၣ် ယ့ၣ်ၡူးထံၣ် နတၢ်ပာ်သူၣ်ပာ်သးလီၤ. လၢပှၤကဟဲတုၤလၢတၢ်မဲာ်ညါ အဃိန့ၣ် ပဝဲသ့ၣ်တဖၣ်တဘျီဘျီန့ၣ် ပှၤတဟဲတုၤလၢယွၤမဲာ်ညါနီတဘျီ ပတၢ်ပာ်သူၣ်ပာ်သးမးတလီၤပလိာ်န့ၣ်, တၢ်ပာ်သူၣ်ပာ်သးမးတလီၤပလိာ်န့ၣ် တပာ်န့ၣ်သရၣ်တဂၤအမဲာ်ညါခါဒ်ပတြဲအီၤတလီၤက့ၤအလီၤက့ၤအီၤ ပတဲအဂ့ၢ်ဒ် တနံၤအံၤမးတလီၤပလိာ်ဆိဒီး ပှၤအသံတခီပၤတတုၤလၢယ့ၣ်ၡူးအိၣ်နီတဘျီ အခံပစိာ်ဆၢကတီၢ်သုကနၣ် ပှၤအသံတခီပၤတနီၤနီၤကတုၤလၢခရံာ်ဧါ ခီဖျိသရၣ်သမါတနီၤတဃူတဖိး ပဝဲပမၤအသးခုကစီၣ်သ့ၣ်တဖၣ်တပာ်အသးတဖျၢၣ်ဃီ ပဟဲကတုၤဧါ တနီၤနီၤဒီးကလဲၤက့ၤလီၤ. စီၤန့ၣ်တယဲမၤလိန့ၣ်တၢ် ယ့ၣ်ၡူးထံၣ် အဝဲသ့ၣ်လွံၢ်ဂၤအတၢ်နာ်လီၤ. အဃိန့ၣ် တနံၤအံၤပအိၣ်လၢကစၢ်ယွၤအမဲာ်ညါပူၤပှဲၤဂၤလဲၣ် ယတဲတဘၣ်မ့ၢ်ယ့ၣ်ၡူးထံၣ်အီၤပတၢ်နာ်ပှဲၤဂၤလဲၣ်. ပဘါထုကဖၣ်လၢထံကီၢ်ဂီၤ ဘါထုကဖၣ်ပှၤဘၣ် cancer ဂီၤ ပှၤဘါထုကဖၣ် ပှၤမ့ၢ်ပှၤအသးလီၤပလိာ်အီၤဒီးပှၤပှဲၤဂၤလဲၣ်. တနီၤနီၤဒ်နဘါယွၤဒီးဘါလီၤလၢခိၣ်ဖီခိၣ်လီၤ. မ့ၢ်အသးလီၤပလိာ်ဧါတလီၤပလိာ်ဧါ နတဲနကဘါယွၤန့ၣ် နကဲကဲ ပကဘါသကိးလၢခိၣ်ဖီခိၣ် ကဲဒီး နတဲဒ်န့ၣ် စးအသးလီၤပလိာ်မးတဒ်သိးန့ၣ် အဃိန့ၣ် တုၤပကဘါယွၤန့ၣ် ယနၢ်ပၢၢ်ဒၣ် ကစၢ်ယ့ၣ်ၡူးခရံာ်လၢဆၢလၢက့ၤသစၢ်မတၤန့ၣ် အဝဲဒၣ်လဲၤဒီးချံလီၤခီၣ် အဃိဘၣ်မၤလိတၢ် အခဲအံၤန့ၣ် ပဝဲသ့ၣ်တဖၣ်ချံလီၤခီၣ်ဒီးအါလါ ဒီးမ့ၢ်နစံးလၢ ဒီဖျ့ဖံ နမံဖျိမး နလဲၤဘါယွၤနံၣ်ဟီၣ်ခိၣ်ဒီဘ့ၣ် တၢ်ပဒီဖျ့ဒီးဘါယွၤဘျီဘျီ 40 မံးနံး တၢ်ထုကဖၣ်တခါလီၤ. အဃိအတံၤတဂၤတဲ အလါလါသရၣ် သုဘါထုကဖၣ်တခါဒီး ယဟးဃ့ၢ်မးန့ၣ် ကြီဝံၤတဂီၤ ယကွၢ်တဝံၤဒံး ထးဃ့ၢ်သီဒီးတဝံၤဒံး သုဘါထုကဖၣ်ဖံးတၢ်ခါ ယတဲအ့ဝဲနာ်က့လီၤ ပအိၣ်ကီဒီး တၢ်ထုကဖၣ်အဂ့ၢ်အကျိၤသ့ၣ်တဖၣ်လၢပကတဲာ်လၢကစၢ်ယွၤမဲာ်ညါ အသးမးတလီၤပလိာ်ဒီးပှၤနထံၣ်ဧါ. အဃိန့ၣ် တနံၤညါအံၤ ဘါဖဲနစိတ်ကြိုက် ဘၣ်ဆၣ်တနံၤညါအံၤန့ၣ် အဝဲသ့ၣ်လွံၢ်ဂၤဒ် မ့ၢ်ပှၤလၢ အသးလီၤပလိာ်ဒီးအသးတခါဒ်မ့ၢ်တၢ်ကမၢကမၣ်အဃိ ကစၢ်ယ့ၣ်ၡူးခရံာ်ထံၣ်ဝဲဒၣ်န့ၣ် အဃိန့ၣ် တုၤပမၤလိန့ၢ်တၢ် တၢ်လၢပှၤသးဝံၣ်ခွါရဲၣ်န့ၣ် ခွါထဲ ပှၤတဲအ့ တၢ်ဖုသးအံၤတၢ်မုာ်အီၤ ဘၣ်ဆၣ်ပှၤလွံၢ်ဂၤန့ၣ် ကဘၣ်သးဝံၣ်ဒၣ် အကလုၢ်ဟဲထီၣ်ဝဲဒၣ်တမံၤဃီမး. တနံၤညါအံၤ ပှၤလွံၢ်ဂၤအံၤ မ့ၢ်ဟံၣ်ဖိဃီဖိဧါ, မ့ၢ်ပှၤလၢတၢ်ခိၣ်ဃၢၤဧါ, မ့ၢ်တၢ်အိၣ်ဖှိၣ်ဖိဧါ, မ့ၢ်အဆွေမျိုးဧါ တဲဝဲဧါ, တတဲဝဲဘၣ်, မ့ၢ်နၤသ့, မ့ၢ်ယၤသ့လီၤ. ဘၣ်ဆၣ်လၢပဃိပှၤတဂၤန့ၣ် သုတဟဲက့ၤဘၣ်တဂ့ၤလီၤသ့. စီၤဘၣ်မလဲၣ်, ပှၤတဂၤအံၤ ယ့ၣ်ၡူးထံၣ်ဝဲဒၣ် အဝဲသ့ၣ် အတၢ်နာ်လီၤ. ဒီးပကကွၢ်စံးဖဲန့ၣ်ဒ်လဲၣ်, ဒီးစံးဘၣ်ပှၤသံတခီပၤတဂၤန့ၣ်, ဖိဧၢ, နတၢ်ဒဲးဘးပျၢ်လံ. မၤသးဒ်လဲၣ်. ပှၤသံတခီပၤတဂၤန့ၣ် မ့ၢ်လၢအတၢ်ဒဲးဘးအဃိ ဆၣ်, မ့ၢ်ဧါ, မ့မ့ၢ်ဒ်န့ၣ် ပဆါကိးဂၤဒဲး ဒီးပဆါမ့ၢ်ကိးဂၤဒဲးန့ၣ်, ထီဘိနီၤ, ယတဲတၢ်ကတိၤတခါ ကစၢ်ယွၤသိၣ်လၢအတယံာ်ဒံး, တၢ်ယဆိကမိၣ်ယၤ ယနဲဝဲမံသးန့ၣ် အကိညါတဘိတဂၤန့ၣ် အဝဲအီၣ်တၢ်မးကတီၤပသ့သးန့ၣ် ညါအဲၣ်မဲာ်ညါပူၤ ညါအဲၣ်လၢဒ့စါဒံန့ၣ် အဝဲအီၣ်လီၤမ့ၢ်ဒီးသိဒီးပဲဒီးမ့ၤလီၤ. ဘၣ်ဝဲထဲကမၤန့ၢ်တၢ်ဆါ ဘၣ်ဆၣ်သံအီၤသံလၢအသဲဆး, ယဆံးစါတဘၣ်ဒီးကတီၤပသ့ကီးသးထဲဒီးသံအီၤလၢအသဲဆး, ဒီးဝဲနာ်က့ ပကတီၤပသ့သး အီၣ်ပသ့လီၤကီၢ်စိဒီးလီၤ. အီၣ်ကီၢ်စိဒီး အီၣ်အံၤကြံတံၢ်လၢတထူၣ်, အီၣ်အီၣ်အီၣ်ပသ့လဲၤစ့သး အိၣ်လၢစံၣ်စိၤသွံၣ်စိၤအါဒ်လဲၣ်. ယနီၢ်ခိလၢယကတီၤပသ့အီၤထဲအံၤတၢ်အိၣ်မးန့ၣ် ယလဲၤစ့သးတၢ်ဆါမ့ၢ်အိၣ်န့ၣ် ကစၢ်ယွၤသိၣ်လၢအအဲၣ်လီၤလါဧၢ, နနီၢ်သးမး စ့က့ၤအီၤတစဲး, နနီၢ်သး, တနံၤညါအံၤသုကနၣ်သုနီၢ်သးတဆါဧါ. လံအီၤန့ၣ်အိၣ်ဒီးသံတခီပၤဝဲပတၢ်သံဘူးလၢာ်လံ, ဝဲနီၢ်သး, နီၢ်သးသံကလၢာ်လီၤ. အဃိန့ၣ် တနံၤညါအံၤန့ၣ် ပာ်သူၣ်ပာ်သးလၢတၢ်ဂ့ၢ်တခါအံၤ, စရီပထံၣ်ဘၣ်ဒၣ်လဲာ်, ကစၢ်ယ့ၣ်ၡူးတဲအီၤဖိဧၢ, နတၢ်ဒဲးဘးပျၢ်လံ. တၢ်လၢအံၣ်စရ့လး ပကထံၣ်ဘၣ်ဒၣ်ဖဲ ပှၤမဲာ်ချံတထံၣ်တၢ်တဂၤ အပျဲၢ်သူဘၣ်ဒၣ် ကစၢ်ဧၢ, အဝဲမဲာ်ချံတထံၣ်တၢ်လၢမတၤအဃိလဲၣ်, အမိၢ်အပၢ်အတၢ်ဒဲးဘးအဃိဧါ, အတၢ်ဒဲးဘးအဃိဧါ. ဖဲန့ၣ်ကစၢ်ခရံာ်တဲအီၤဒ်လဲၣ်, လၢယွၤအလၤကပီၤအဂီၢ်လီၤ. အန့ၣ်ကစၢ်ခရံာ်တဲတၢ်တခါ ဝံၤဒီးခံခါတခါ ပှၤယူဒၤဖိန့ၣ် အဝဲဒၣ်အိၣ်ဒီးတၢ်သိၣ်တၢ်သီဒံးတခါ, ပှၤလၢအဖှီၣ်ဖိယာ်ဖိ အဝဲသ့ၣ်တဖၣ်န့ၣ် မ့ၢ်ပှၤလၢအဘၣ်ဆိၣ်ဂ့ၤလၢကစၢ်ယွၤ တကးဒံးဘၣ် ပှၤလၢအဘၣ်ဆူးဘၣ်ဆါန့ၣ် မ့ၢ်ပှၤတၢ်ဒဲးဘးအဖိလီၤ. အဃိန့ၣ် တနံၤအံၤန့ၣ် ကစၢ်ခရံာ်န့ၣ် အဝဲဒၣ်သုကနၣ်ကဘါယွၤလၢမုၢ်ပှဲၤနံၤလဲၣ်. ယူဒၤဖိဒ်ကမ့ၢ်မုၢ်ဃုနံၤသၢ, မုၢ်ဃုနံၤဂ့ၤ အိၣ်ဘှံးနံၤ အရေးတကြီး, အရေးကြီးလၢနကဘါယွၤ. ဖဲန့ၣ်ပကထံၣ်ဘၣ်ဒၣ် ပှၤဟဲဘါယွၤကျါမတၤပာ်လဲၣ်. ဖဲကစၢ်ခရံာ်တဲ နတၢ်ဒဲးဘးပျၢ်လံ မ့မ့ၢ်ပှၤစိာ်ကမၤလဲၣ်. အ့ မ့ၢ်အတၢ်ဒဲးဘးပျၢ်လံကဲ ပကမၤသကိး ပကသးအံၤသကိးတၢ်မနုၤလဲၣ်. Hallelujah, praise the Lord. ပကဘၣ်မၤဒ်န့ၣ်တမ့ၢ်ဧါ သုကနၣ်, တမ့ၢ်ဧါသုကနၣ်. ဘၣ်ဆၣ်ဖဲကစၢ်ခရံာ်တဲနတၢ်ဒဲးဘးပျၢ်လံ အဝဲသ့ၣ်တဲဒ်လဲၣ်. ဖံပကဝၤတဲဒ်လဲၣ်. တဲဝဲဒၣ်ဒ်လဲၣ်, ဖဲအဆၢဖိ 6 တၢ်ပရူးလံာ်စီဆှံအလိၤတဘၣ်ဃးဒီးနးလီၤ, ကွၢ်ဒီးတၢ်တမိၣ်ကွၢ်လီၤပသး, ဖးဒီးတၢ်တမိၣ်ဖးပသး, ဖဲန့ၣ်တဲလဲၣ်, ဒီးပှၤကွၢ်လံာ်တနီၤနီၤ ဆ့ၣ်နီၤအိၣ်ဝဲဖဲန့ၣ် ဒီးကူၣ်တၢ်လၢအသးကံၢ်ပူၤ, ပှၤဟဲဘါယွၤတနံၤစိဘါထုကဖၣ်လၢပဂီၢ်ဧါ. ဖဲယ့ၣ်ၡူးတဲဒၣ်နတၢ်ဒဲးဘးပျၢ်လံန့ၣ် ပှၤသ့ၣ်တဖၣ်တဲလဲၣ်, အဝဲတဂၤန့ၣ်မ့ၢ်မတၤလဲၣ် လၢအကပျၢ်ဝဲဒၣ် ပှၤတၢ်ဒဲးဘးန့ၣ် မ့ၢ်ကီမတၤတဂၤလဲၣ်. နထံၣ်ဧါ, လၢပှၤဟဲဘါယွၤအကျါန့ၣ် မတၤပာ်လဲၣ်. ပှၤလၢအဃုဝဲဒၣ် ပတၢ်ဂံၢ်စၢ်ဘါစၢ်တပာ်ဧါ, အဃိတဘၣ်ဆိကမိၣ်သးတၢလၢပမၤတၢ်ဂ့ၤန့ၣ်ဘၣ်မနုၤလဲၣ်. အိၣ်ဝဲဒၣ်အတွင်းအတားအဆီး အပြင်အတားအဆီးန့ၣ်လီၤ. အဃိန့ၣ်ပထံၣ်ဘၣ်ဝဲဒၣ်, အဃိန့ၣ်ယတဲထီဘိလီၤ ဖဲအပၢ်အဝဲဒၣ်မၤတၢ်သးခုကစီၣ်လၢလၢၢ်ဒိၣ်ခါန့ၣ် အဝဲအနၢ်ဃၢ, ဒီးတၢ်အိၣ်ဖှိၣ်ဖိသ့ၣ်တဖၣ်တဲလၢၢ်ဒိၣ်တၢ်အိၣ်ဖှိၣ်သရၣ်အနၢ်ဃၢဒ်သိးနသူအီၤကသ့ဧါ, အပၢ်န့ၣ်အနၢ်မၤတူအ့စံ, ပှၤနၢ်ဟူတၢ်လၢနပြဿနာအမိၢ် တဲဒၣ်ဒၣ်လံ ပကက့ၤအီၤ, တၢ်ဖဲဟ့ၣ်လီၤပသးပအိၣ်ဒီးလၢပကီၢ်ပထံကီၢ်အ့စ့လီၤ ပအိၣ်လၢပသံၣ်တဂၤဃီ တၢ်ပက့ၤအီၤ, ဖဲန့ၣ်အပၢ်တဲအီၤ, မ့ၢ်မတၤဟဲစိာ်အီၤတဘ့ၣ်, မ့ၢ်မတၤဟဲဒဲအီၤတမ့ၢ်ဒ်သိးခရံာ်တဂၤလဲၣ်, အတဲလီၤပှၤတဲမစၢ်, တနံၤအံၤဝဲပြဿနာဒ်တၢ် ပမၤသးခုကစီၣ်န့ၣ် ပတူၢ်တၢ်မနုၤတကဲလဲၣ်. ပတူၢ်ပှၤတၢ်ကတိၤတကဲဘၣ်နီၤ, ပကိးလီၤပကိးလီၤပသးလၢ ပှၤပိာ်ခရံာ်အခံ သုမဲာ်တဆှး, ယဲယမဲာ်ဆှး, ယဲနာ်က့ဒ်သိးသုလီၤ ပှၤကညီဧၢ, ပှၤမ့ၢ်တဲဒီးပှၤန့ၣ်ဘၣ်လဲၣ်, အဝဲတဲယၤဒ်ယၤ, မၤယလဲၤကတံၤ အန့ၣ်ဒီးအနတၢ်အိၣ်ကမၣ်လံ, နတမ့ၢ်လၢပှၤလုၢ်ဂၤနီတဘျီလၢၤ, ပတူၢ်ပှၤတၢ်ကတိၤမၤတပ့ၢ်န့ၣ်, အဃိပကထံၣ်ဘၣ်ဒၣ်ဖဲန့ၣ် ပှၤ, ပကထံၣ်ဘၣ်ဒၣ်ဖဲန့ၣ် ကစၢ်ခရံာ်, ဝဲဒၣ်ဖဲပှၤသ့ၣ်တဖၣ်ဆိကမိၣ်ဝဲဒၣ်လၢအသးကံၢ်ပူၤန့ၣ်, ကစၢ်ခရံာ်, တၢ်လၢကစၢ်ခရံာ်န့ၣ် အဝဲတလဲၤကၠီၣ်ဝဲဒၣ်မဲာ်သဲးဝံၤ, မ့ၢ်တဲဒၣ်ဖိဧၢ, စိာ်ထီၣ်နလီၢ်မံ, ဒီးက့ၤန့ၣ် ကလဲၤညံၣ်အီၤဒီးတၢ်မနုၤလဲၣ်. ပှၤယူဒၤဖိန့ၣ် တဘၣ်စိာ်လီၢ်မံလၢ မုၢ်အိၣ်ဘှံးနံၤဘၣ်စ့ၢ်ဒီး ကကဲထီၣ်တၢ်ကီတၢ်ခဲ. စီၤဝဲတဲအဖိဧၢ, နတၢ်ဒဲးဘးပျၢ်လံ. အဃိသတးကစၢ်ခရံာ်တဲလဲၣ်, ယမ့ၢ်တဲလၢ နတၢ်ဒဲးဘးပျၢ်န့ၣ်ညီမ့ၢ်, ယမ့ၢ်တဲလၢစိာ်ထီၣ်နလီၢ်မံဒီးက့ၤန့ၣ်ညီလဲၣ်. သုနာ်ကညီဖျဲၣ်ခါလဲၣ်. ဖဲန့ၣ်ဘျီန့ၣ် ကစၢ်ခရံာ်တဲ သုမ့ၢ်တတဲဆိ ယကဆဲးတဲလီၤ. ဖဲန့ၣ်ဘၣ်လဲၣ် စိာ်ထီၣ်နလီၢ်မံဒီးက့ၤ. စီၤဒၤနံးယ့လးအံၤ ကစၢ်ခရံာ်မၢက့ၤတမ့ၢ် စီၤပှၤတဂၤမုၣ်ကဟဲခါဒ်လဲၣ်, ဟဲလၢအပျိာ်တမ့ၢ်, ဟဲလၢအပျိာ်တမ့ၢ်, က့ၤအီၤက့ၤလၢတၢ်ဖျဲၣ်, က့ၤလၢတၢ်စံးဆၢ, က့ၤလၢအခီၣ်ဒ်လဲၣ်, ပှၤဟဲလၢပှၤစုအိၣ်တဂၤဂၤန့ၣ် က့ၤလၢတၢ်စံးဆၢတမ့ၢ်, ကစၢ်ခရံာ်တစံးဆၢဝဲ, စီၤအဝဲတၢ်က့ၤန့ၣ်တဲမလဲၣ်, ဖဲန့ၣ်ယ့ၣ်ၡူးမ့ၢ်အဝဲကစီၣ်ဒီးလီၢ်မံ, မ့ၢ်ကစီၣ်အကယီၢ်အယူဒဲတဖၣ်, ကစီၣ်အကယီၢ်ဒီး ကစီၣ်ဘျီန့ၣ်, တၢ်နကက့ၤန့ၣ်မုၢ်ကတၢ်မနုၤပံးလဲၣ်, ကျဲပံး နသးက့ၤက့ၤထီၣ်ကမူကွၢ်, ကက့ၤလီၤ, ကဲဖဲဖဲဖဲ ဖဲစိတၢ်မလဲၣ်, ပှၤကွၢ်တဘၣ်မလဲၣ်, ဘၣ်ဖဲးန့ၢ်အီၤကျဲ, ကဲဖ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 ဲ ကစၢ်ခရံာ်တဲတၢ်မလဲၣ် တမ့ၢ်ယယီၢ်ဒီးယလီၢ်မံဒီးယက့ၤန့ၣ်လီၤ. အဃိန့ၣ် တနံၤညါအံၤတၢ်မၤလိ လံာ်စီဆှံဒ်မ့ၢ်ကွၢ်တ့ၢ်အဆၢဖိ 10 ထံၣ်န့ၣ်, မ့ၢ်ဝဲဒၣ် ဂဲၤဆၢထၢၣ်စိာ်နလီၢ်မံ, ဒီးက့ၤဆူနဟံၣ်တက့ၢ်. ဒီးအဝဲဒၣ် ဂဲၤဆၢထၢၣ်တကီၢ်ခါ, စိာ်ထီၣ်အလီၢ်မံ, ဟးထီၣ်ကွံာ်ဝဲလၢပှၤခဲလၢာ်အမဲာ်ညါ, တၢ်မၤအသးဒ်န့ၣ်ဒီး, ပှၤပာ်ထီၣ်အသးကမၢကမၣ်ခဲလၢာ်, ဒီးစံးထီၣ်ပတြၢၤယွၤ, ဒီးစံးဝဲဒၣ်, ပတထံၣ်ဘၣ်တၢ်ဒ်အံၤအသိးနီတခီဘၣ်. အဃိန့ၣ် ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် တၢ်မၤလိဖးဒိၣ်တခါ တနံၤညါအံၤ ပဝဲသ့ၣ်တဖၣ်ဒ်ပမၤတၢ်ခဲလၢာ်တဘၣ်ဘၣ်. ဘၣ်ဆၣ်ပမၤတၢ်သ့တခါလၢပပာ်ဖှိၣ်ပသးဒီးမတၤလဲၣ်. ပကစၢ်ခရံာ်ဒ်ပပာ်ဖှိၣ်တသ့ဧါ. ကစၢ်ခရံာ်တဲဒၣ်ဖဲယိၤဟၣ် 15 န့ၣ်တဲဒၣ်ဒ်လဲၣ်. ဒ့ မ့ၢ်တစဲဘူးဒီး ထူမိၢ်ပှၢ်ဒီး သၣ်ထီၣ်တသ့ဘၣ်. မ့တမ့ၢ်လၢယၤဘၣ်ဒီး သုမၤတၢ်တသ့နီတမံၤဘၣ်. ဘၣ်ဆၣ် စီၤပီလူးစံးဝဲဒၣ်ဒ်လဲၣ်, ယမၤတၢ်ခဲလၢာ်သ့ လၢပှၤလၢအဒုးဆူၣ်ထီၣ်ယဂံၢ်ယဘါတဂၤအပူၤလီၤ. အဃိန့ၣ် တနံၤညါအံၤ ပသုတမ့ၢ်ကီးဆှဲး လၢတၢ်မၤသကိးတၢ်တဂ့ၤ. မ့မ့ၢ်ဆှဲးတဲခံဘ့ၣ်ဘျီဘၣ်မလဲၣ်, ယူးလီၤထီၣ်က့ၤအသးန့ၣ်လီၤ. ဒီးပကထံၣ်ဘၣ်ဝဲဒၣ် ပှၤလွံၢ်ဂၤအံၤ ခံခါတခါ, တၢ်လၢနယီၢ်ဝဲညီန့ၣ် နလဲၤတဂၤတကပၤသ့ဧါ. နဘၣ်ပိာ်လီၤနခံတမ့ၢ်, မ့ၢ်ဧါ, ဘၣ်ပိာ်လီၤနခံတမ့ၢ်, ဘၣ်ပိာ်လီၤနခံ. စီၤတနံၤညါအံၤ ကစၢ်ခရံာ်တဲပိာ် ယခီၣ်လီၤ. စီၤပီလူးတဲကွၢ်လိပှၤဒ် ကွၢ်လိယၤဒ်ယကွၢ်လိခရံာ်. စီၤတနံၤညါအံၤ ပဝဲသ့ၣ်တဖၣ် ပကဘၣ်ယီၢ်ထီၣ်မတၤအခီၣ်လီၤလဲၣ်ဆိုတော့ ပကစၢ်ခရံာ်အခီၣ်လီၤလီၤ. အဃိန့ၣ် တနံၤညါအံၤ စီၤယိၤၡူ ပမ့ၢ်ကွၢ်ဖဲကတိၤဒိအဆၢဒိၣ် 30 ဆၢဖိ 26 စ့ၢ်ကီး ပထံၣ်ဘၣ် တၢ်လၢဒိၣ်ဝဲန့ၣ်ဘၣ်မလဲၣ်, အစီၤပၤတအိၣ်ဘၣ်ဆၣ်ဘၣ်မလဲၣ်, အဝဲသ့ၣ်တဖၣ်ကနၣ်ထီၣ်အကလုၢ်ဒဲး, စီၤလဲၤသကိးတၢ်လၢတၢ်ဃူတၢ်ဖိးန့ၣ်လီၤ. အအံၤမ့ၢ်ဝဲဒၣ် ပှၤလွံၢ်ဂၤအခီၣ်ကါ လၢအအိၣ်ဒီးတၢ်မၤနၢၤန့ၣ်လီၤ. သၢခါတခါ ပမၤန့ၢ်တၢ်မၤလိလၢတၢ်မနုၤလဲၣ်န့ၣ်မ့ၢ်ဒၣ် တၢ်လၢနယီၢ်ပှၤသံတခီပၤန့ၣ် နတဘၣ်ထဲးဂံၢ်ထဲးဘါ, ဘၣ်ထဲးဂံၢ်ထဲးဘါ တမ့ၢ်, တၢ်လၢပမၤတၢ်တခါကကဲထီၣ်လိၣ်ထီၣ်န့ၣ် နတထဲးဂံၢ်ထဲးဘါကန့ၢ်ဧါန့ၣ်, မ့ၢ်န့ၣ် နဘၣ်ထဲးဂံၢ်ထဲးဘါခီဖျိတၢ်မနုၤလဲၣ်, နဘၣ်တူၢ်ဆါခီၣ်ဆါနသး, နဘၣ်ခီၣ်ပဲာ်ပၢ်နသးန့ၣ်လီၤ. အဃိန့ၣ် တနံၤညါအံၤ ကစၢ်ခရံာ်တဲဝဲဒၣ် လၢပှၤသၢဂၤအကျါန့ၣ် ပှၤလၢအအဲၣ်ပှၤလၢအဃၢၤန့ၣ်ဖဲလဲၣ်တဂၤလဲၣ်, ပှၤခဲလၢာ်စံးဆၢတၢ်မနုၤလဲၣ်, ၡၤမရံဖိမ့ၢ်ဧါ, သုဖျဲးပသ့ၣ်အီၤ ကစၢ်ခရံာ်တဲ တဲလဲၤဒီးမၤဒ်န့ၣ်အသိး, ညီဧါ, နကွၢ်ကပၤညီတဘျီ, ဒီးနလဲၤတညီဧါ, နလဲၤကွၢ်လၢကပၤဘျီ အံၤနမၤဒ်လဲၣ် အံၤယမၤတချ့ဒံးဘၣ် တညီဧါ, ကဲ, ကွၢ်လၢၡၤမရံ အဝဲဒၣ်လဲၤဘျီတၢ်မနုၤလဲၣ်, ထဲဒၣ်ပှၤဆါတၢ်ဘျီ, တၢ် အဝဲဒၣ်တဘၣ်စံၣ်လီၤလၢကသ့ၣ်လိၤ, ဒီးပှၤဆါန့ၣ်ဟးကဲဧါ, ကဘၣ်ထီၣ်လၢမတၤလိၤလဲၣ်, ဘျီမတၤကဘၣ်စံၣ်လီၤဟးလဲၣ်, တၢ်နဘၣ်စံၣ်လီၤ, နဘၣ်ခီၣ်ဆါနသးလၢအဆိ, ခံခါတခါ, အဝဲလဲၤတုၤလံ မ့ၢ်လၢလဲၤဒီကသ့ၣ်ချ့ချ့တသ့အဃိဘၣ်မလဲၣ်, လဲၤတုၤစဲၤခံ, ဘၣ်ရှ့မတၤအပြဿနာလၢအဆိလဲၣ်, ပှၤတဂၤဆါအံၤပြဿနာဒီးဘၣ်လဲၤပာ်လၢ တၢ်အံးထွဲကွၢ်ထွဲအလီၢ်, တၢ်မနုၤလၢာ်ဃုာ်လဲၣ်, နတၢ်စုလီၢ်ခီၣ်ခိၣ်စ့ၢ်ကီးလၢ လၢာ်စ့ၢ်ကီးန့ၣ်လီၤ. ဝံၤတတဲန့ၣ် ပှၤတဂၤအံၤန့ၣ် တဘၣ်အံးထွဲကွၢ်ထွဲဝဲ, ဘၣ်အံးထွဲကွၢ်ထွဲဝဲဒၣ်. အဃိန့ၣ်တနံၤအံၤန့ၣ် ပှၤတဂၤအံၤ ပှၤတနီၤ ဒ်သိးသရၣ်တနီၤတဲဒၣ်လဲၣ်, တဲဒၣ် ကူစါနံယၤ ဖဲအလၢာ်န့ၣ်တၢ်မနုၤလဲၣ်, ယကဟဲက့ၤက့ၤ, ဒီးပာ်တ့ၢ်ဝဲဒၣ်တၢ်မနုၤလဲၣ်, ပထံၣ်တၢ်မနုၤလဲၣ်, ယကဟဲက့ၤက့ၤ လၢအလီၤတဲာ်ဒီးပာ်တ့ၢ်န့ၢ်အတိာ်ကျဲ ခံဘ့ၣ်. စီၤတနံၤအံၤန့ၣ် ပဝဲသ့ၣ်တဖၣ် ကစၢ်ယွၤစ့ၢ်ကီးပာ်တ့ၢ်န့ၢ်ပှၤတၢ်မနုၤလဲၣ်. လံာ်စီဆှံ အလီၢ်လံၤ, ဒီးအသီလၢပဂီၢ်တမ့ၢ်. အဃိန့ၣ် တနံၤအံၤပဝဲသ့ၣ်တဖၣ်န့ၣ် ပလီၤတူာ်လီၤကာ်အါမးအကျါန့ၣ်, တနံၤအံၤတၢ်လဲၤတၢ်လၢကစၢ်အကလုၢ်ကထါ ပလီၤတူာ်လီၤကာ်ဒိၣ်မးလီၤ. ပလီၤတူာ်လီၤကာ်လၢတၢ်ဖးကစၢ်အကလုၢ်ကထါ, ပှၤယူဒၤဖိန့ၣ် အဝဲသ့ၣ်မၤတၢ်သိၣ်တၢ်သီအလိၣ်ဘၣ်. အဃိန့ၣ် အဝဲသ့ၣ်တစိာ်လံာ်စီဆှံဘၣ်. ပဝဲသ့ၣ်တဖၣ်တနံၤအံၤ ပလီၤတူာ်လီၤကာ်လၢတၢ်ဖးကစၢ်အကလုၢ်ကထါ, အဃိန့ၣ်တနံၤအံၤ ပဘၣ်ထဲးဂံၢ်ထဲးဘါက့ၤ လၢစီၤယၤကိာ် အဝဲဒၣ်ဟဲက့ၤဝဲဒၣ်ဆူအဝဲၢ်ခွါအအိၣ်, ဒီးကက့ၤနုာ်ထံၣ်ဒီးအဝဲၢ်ခွါစီၤယ့ၣ်ၡိၣ်န့ၣ် အဝဲဒၣ်ဟံးန့ၢ်အါထီၣ်တၢ်ဆၢကတီၢ်လၢတၢ်မနုၤလဲၣ်, တၢ်ရ့ဒီးကစၢ်ယွၤန့ၣ်လီၤ. တနံၤညါအံၤ လၢပှၤကအုကစွါအကျါ, မ်ပသုတပာ်တဂ့ၤ ပကပာ်လၢမတၤအကျါလဲၣ်. ပှၤဟံးန့ၢ်အါထီၣ်တၢ်ဆၢကတီၢ် လၢတၢ်ရ့ဒီးကစၢ်ယွၤ, ဆိဒီးဖဲန့ၣ်ပှၤမၢအီၤ, အဝဲသ့ၣ်ညါဒၣ် ယတၢ်က့ၤထံၣ်ဒီးစီၤယ့ၣ်ၡိၣ်လၢယဝဲၢ်ခွါအံၤန့ၣ် မတၤကဘၣ်ပာ်လဲၣ်. နမ့ၢ်တလဲၤတၢ်ဒီးယၤတသ့ဘၣ်, မ့ၢ်ဘၣ်. ဖဲန့ၣ်ဘျီဒၣ် အဝဲဒၣ်လံာ်စီဆှံတဲ နဘါလၢဒီးမတၤလဲၣ်. နဘါလၢဒီးမတၤလဲၣ်. ကစၢ်ယွၤအကလူး, တနံၤညါအံၤတဘၣ်နာ်လီၤနသးဒီးတဘၣ်လဲၤနဘါလၢဒီးမုၣ်ကီၤလံၢ်တဂ့ၤ နတနၢၤဘၣ်. စီၤၡံၣ်ၡိၣ် မၤကတြၢ်ဖီကဘိၣ်တဲဝံၤလံ, နဘါလၢဒီးမတၤလဲၣ်. မုၣ်ကီၤလံၢ်, မုၣ်ကီၤလံၢ်န့ၣ် တမ့ၢ်ထဲအလီၤပျံၤလၢတၢ်ဒုးနဲၣ်ပူၤ မုၣ်ကီၤလံၢ်တဲနခါမွ့ကါလီၤ, ဘၣ်ဆၣ်ဘၣ်မနုၤလဲၣ်, တဘၣ်လဲၤဒီးကစၢ်ခရံာ်တၢ် နဘါလၢဒီးမုၣ်ကီၤလံၢ်ဧါ. ဖဲအဝဲဒၣ်ဒုၣ်တၢ်အီၣ်ဝံၤဘျီန့ၣ် မတၤဟဲကသဂၢၢ်အီၤလဲၣ်. မုၣ်ကီၤလံၢ်ဟဲသဂၢၢ်အဝဲဒၣ်, တဲဝဲဒၣ်ဒ်လဲၣ်, get out, get out, ဟးထီၣ်တမ့ၢ်. အဃိန့ၣ်တနံၤညါအံၤန့ၣ် ပဝဲသ့ၣ်တဖၣ် တနံၤညါအံၤ ပဘၣ်ပာ်သူၣ်ပာ်သး ကစၢ်ခရံာ်ဒၣ်လဲာ် တမၢမုၣ်ကီၤလံၢ်, အိၣ်လၢကပာ်ဟးထီၣ်ကွံာ် ဟးထီၣ်ကွံာ်. တနံၤညါအံၤပဝဲသ့ၣ်တဖၣ် တၢ်လၢပဘၣ်လဲၤသဃဲၤတၢ်ဒီးအီၤန့ၣ်မတၤလဲၣ်. နီၢ်စီၤယၤကိာ်ကလဲၤသဃဲၤတၢ်ဒီးအီၤ သုသးကွၢ်, တၢ်မနုၤဖျုလဲၣ်. ခီဖျိလၢကနိးဃာ်ဝဲဒၣ်ကလူးအဃိန့ၣ်ဘၣ်လၢ ကလူးဆဲးဝဲဒၣ်အခီဖျိဘၣ်မနုၤလဲၣ်, အတၢ်လီၤဖျုဘၣ်သး, နီၢ်ခီလီၤဖျုနဟးသ့ဧါ, တသ့ဘၣ်. ဘၣ်ဆၣ်အဝဲသ့ၣ်ညါဝဲဒၣ် ကစၢ်ယွၤမ့ၢ်ပာ်န့ၢ်တၢ်မနုၤလဲၣ်, အခီလီၤဖျုတမ့ၢ်ဃ့ၢ်ကချ့လၢၤဘၣ်န့ၣ် ယဆိကမိၣ် တၢ်ပပိာ်ပီၣ်လံၤဘီဖျါလီၤ ပဒူလီၤပျိာ်န့ၣ်ဘၣ်မနုၤလဲၣ် ပှၤဟးတိၢ်ကျဲတိၢ်ကျဲ နဟးဘၣ်တချ့လဲၣ်. အဃိန့ၣ် တနံၤညါအံၤ အဝဲသ့ၣ်ညါဝဲဒၣ်တၢ်မနုၤလဲၣ်, တၢ်လဲၤကျဲလၢယကက့ၤထံၣ်ဒီးယဝဲၢ်ခွါ အဂ့ၢ်ဒ်လဲၣ်, အဝဲလီအဘူးအဝဲၢ်ခွါတမ့ၢ်, လီဝဲတဘျီဝံၤတဘျီအဃိ နကက့ၤထံၣ်အီၤမၤသးဒ်လဲၣ်. အမဲာ်ကူၣ်နါဂီၤဒီးပျံၤတၢ်, အဃိသတးန့ၣ် လၢခံကတၢၢ်န့ၣ် စီၤယၤကိာ်အခီပညီန့ၣ်မ့ၢ်ပှၤလီတၢ်, စီၤယၤကိာ်မ့ၢ်အခီပညီန့ၣ် ပှၤဂုာ်န့ၢ်တၢ်, ဘၣ်ဆၣ်ဖဲအဝဲဒၣ်မၤန့ၢ်ဝဲဒၣ် ကစၢ်ယွၤလီၤတံၢ်လီၤဆဲးလၢ တလီၤဖးဒီးယွၤလၢၤဘၣ်လီၤ. ကစၢ်တဲစးထီၣ်တမံၤတနံၤညါအံၤ ဆူညါကကဲထီၣ်မနုၤလဲၣ်, စီၤအံၣ်စရ့လးလီၤ. ပှၤပၢတၢ်ဆှၢတၢ်သ့ၣ်တဖၣ်ကဟဲပၢၢ်လီၤလၢနယီၢ်ဒ့ပူၤလီၤ. ဒီးစးထီၣ်ဖဲန့ၣ်န့ၣ် တုၤလၢမုၢ်မဆါနံၤ အံၣ်စရ့လးတဝဲၢ် ယဖးတၢ်ကစီၣ်တနံၤအံၤ အံၣ်စရ့လးအသုးဖိသ့ၣ်တဖၣ် အိၣ်လၢကါအဖီခိၣ်လၢတ့ၢ်ကါအပူၤ ဟီၣ်ဃာ်ဒီးကျိတဲဒၣ်, ဖဲပှၤခရံာ်ဖိ, ဖဲပှၤမူးစလ့ၣ်ဖိ, ဖဲဗုဒ္ဓဘာသာဖိသ့ၣ်တဖၣ် ဟးဝဲဒၣ်လၢဖီကရၢၢ်, ဟးဝဲဒၣ်သဘျ့ခါန့ၣ် ဝဲပှၤအံၣ်စရ့လးပဘၣ်အိၣ်လၢတၢ်ဒုးလီၤလၢပှၤကလုာ်အဂီၢ်လီၤ. ယဖးယသးဘၣ်ဒိတချုးန့ၣ် ပဝဲသ့ၣ်တဖၣ် အက့ပဟးအ့စ့လီၤတမ့ၢ်ဧါ. ဘၣ်ဆၣ်ပဝဲပှၤအံၣ်စရ့လးက့ဘၣ်မနုၤလဲၣ်, ပဘၣ်ဂဲၤဆၢထၢၣ်လၢ ပပှၤကလုာ်ပထံကီၢ်န့ၣ်လီၤ. အဃိတနံၤအံၤပဝဲသ့ၣ်တဖၣ် ပဝဲဒ်ပဘါဘၣ်ယွၤ free, ဘၣ်ဆၣ်ပဒီပုၢ်ဝဲၢ်တနီၤဘၣ်မနုၤလဲၣ်, ဘၣ်ဘါယွၤလၢသ့ၣ်ခီၣ်ထံးဝၣ်ခီၣ်ထံး, အအံၤမ့ၢ်တၢ်တခါလၢပှၤအံၣ်စရ့လးဖိသ့ၣ်တဖၣ်သိၣ်လိပှၤန့ၣ်လီၤ. ဆိဒီးဖဲန့ၣ် ပကထံၣ်ဘၣ်ဝဲဒၣ် တၢ်မၤအသးလၢတနံၤညါအံၤ ပဝဲသ့ၣ်တဖၣ် ပကဘၣ်ထဲးဂံၢ်ထဲးဘါ, စီၤယၤကိာ်အဝဲဒၣ်ထဲးဂံၢ်ထဲးဘါက့ၤ, ဒီးပကထံၣ်ဘၣ်က့ၤလၢ အဝဲဒၣ်သ့ၣ်ညါလဲၤတၢ်ဒီးကစၢ်ယွၤတဘျီခါ ဃ့လီန့ၢ်ဝဲဒၣ်အဝဲၢ်ခွါအတၢ်ဆိၣ်ဂ့ၤ ဘၣ်ဆၣ်တုၤလၢ က့ၤထံၣ်ဝဲဒၣ်စီၤယ့ၣ်ၡူးလၢအလဲၤတၢ်ဒီးကစၢ်ယွၤလီၤတဲ, ယထံၣ်နၤယလီၤဂာ်ဒ်သိးတၢ်မနုၤလဲၣ်, ဟ့ၣ်ယထံၣ်ကလူးလီၤ. ကွၢ်ဝဲပှၤကိးဂၤဒဲးထံၣ်က့ၤလၢတၢ်မနုၤလဲၣ် ကလူးအဃိန့ၣ်သ့ၣ်ညါ ကယဲလၢယဘၣ်ကွၢ်လိတၢ် အခ့ပကဘၣ်ကွၢ်က့ၤတၢ်ကွၢ်သီ, အခီယမ့ၢ်ကွၢ်သရၣ်မုၣ်ဖီကဘိၣ်န့ၣ် အဝဲစ့ၢ်ကီးလၢမ့ၢ်ယၤအဃိ ယကွၢ်ဘၣ်ဆၣ် ယကထံၣ်အီၤလီၤသရၣ်မုၣ်ဖီကဘိၣ်, ယမ့ၢ်ထံၣ်သရၣ်မုၣ်ဖီကဘိၣ် ပမ့ၢ်ကွၢ်အဝဲဒၣ်န့ၣ် ဘီၣ်တစဲး, ဒီးယကထံၣ်န့ၣ်, ဘၣ်ဆၣ်တနံၤအံၤတၢ်လၢယကဘၣ်ထံၣ်န့ၣ်မ့ၢ်ဒၣ် ကစၢ်ယွၤပၢနုာ်ဝဲဒၣ်သးလၢသရၣ်မုၣ်ဖီကဘိၣ်အံၤအပူၤ, ယကဘၣ်ထံၣ်ဝဲဒၣ်သး, အခီပညီဒ်သိးအခ့ယဲယဟ့ၣ်ခီဟ့ၣ်နီၤကစၢ်ယွၤ, သုတဘၣ်ထံၣ်ဝဲဒၣ်ယၤဘၣ်, သုဘၣ်ထံၣ်ဝဲဒၣ်ယွၤကလုၢ်ကထါ လၢကတိၤတၢ်ဒီးပဝဲသ့ၣ်တဖၣ်, မ့မ့ၢ်ဒ်န့ၣ်ဒ်ဘၣ်မနုၤလဲၣ်, ပှၤကိးဂၤဒဲး ကလီၤဂာ်ဒီးစီၤအံၣ်စရ့လး စီၤတယၤကိာ်ဘၣ်, ယဆၢက့ၤလၢတၢ်မနုၤထံၣ်အဝဲဃီလီၤ, ယထံၣ်နၤမ့ၢ်ဘၣ်မနုၤလဲၣ်, နံၣ်သီၣ်လီၤယထံၣ် မူခိၣ်ကလူးလီၤ. စီၤတုၤနထံၣ်မူခိၣ်ကလူးဘျီ မူခိၣ်ကလူးန့ၣ် အဝဲသ့ၣ်တဖၣ်မ့ၢ်ယွၤအပှၤစီဆှံသ့ၣ်တဖၣ်မ့ၢ်. အဃိန့ၣ် မ့ၢ်တၢ်မၤလိဖးဒိၣ်တခါစ့ၢ်ကီးန့ၣ်လီၤ. ဝံၤဒီး ပှၤလွံၢ်ဂၤအံၤပမၤလိန့ၢ်တၢ် ဘၣ်ကနၣ်ဒီးအကလုၢ်တမ့ၢ် နလဲၤဂၤပှၤပူၤဒံးဒၣ် နပလီၢ်ပဝီ နလီၢ်ပဝီယံၤယံၤလၢနဂၤကလီၢ်ပဝီပူၤ, အဃိသတးန့ၣ် ပထံၣ်ဘၣ်ဒၣ်လၢဘၣ်ကနၣ်ဒီးအကလုၢ် တနံၤညါအံၤတၢ်အရေးကြီးဒိၣ်မး, တၢ်လၢနစံၣ်တဲၤတဲလီၤတၢ်န့ၣ် မီကိဒီးဝံၤလီၤ, နသိၣ်လိတၢ်န့ၣ် မီကိဝံၤလီၤ, တၢ်အရေးကြီးလၢတၢ်မနုၤလဲၣ်, တၢ်နၢ်ဟူတိၢ်န့ၢ်မူထွဲဃာ်အီၤ, အဃိန့ၣ် တနံၤညါအံၤ ပကထံၣ်ဘၣ်ဖဲလံာ်စံၣ်ညီၣ်ကွီၢ် 7 အဆၢဖိ 17 စ့ၢ်ကီး စီၤကံဒိၣ်တဲလဲၣ်, ကွၢ်ယၤ, တုၤလၢကလဲၤဒုးတၢ်သ့ၣ်တဖၣ် ကွၢ်ယၤဒ်ယကွၢ်မတၤလဲၣ်, ကစၢ်ယွၤအသိးန့ၣ်တက့ၢ်. တနံၤညါအံၤ မ့ၢ်ဝဲဒၣ် ပဘၣ်ကနၣ်လိာ်ပကလုၢ်န့ၣ်လီၤ. တၢ်ထဲန့ၣ်ကဘီလီၤဘျၢန့ၣ်မ့ၢ်ဒၣ်လီၤလၢ ပှၤဖီၣ်ဝဲဒၣ် operator လၢအမ့ၢ်ဒၣ် Philip, အဝဲနၢ်ဟူဝဲတၢ်ကလုၢ်တရှဲဘၣ်, ဒီးအဝဲသ့ၣ်နာ်လီၤအကဘီန့ၣ်, တဲဝဲဒၣ်ဒ်လဲၣ်, သုကျဲၤန့ၢ်ပှၤတၢ်လီၢ်လၢနဟိၣ်ထဲဝံၤဧါ, ပကလဲၤတ့ၢ်ဒ်အံၤဒ်အံၤဆၢကတီၢ်လီၤ. ဘၣ်တဲတမ့ၢ်ဘၣ်, သုကဘီန့ၣ်ထံၣ်လီၤသကၤ ဟဲလီၤက့ၤ လၢခံတၢ်သီၣ်အီၣ်အဘျီ အဝဲထဲတဲာ်ကွံာ်ဝဲဒၣ် operator အပျံၤဒီး တနၢ်ဟူတၢ်နီတမံၤဒီး တၢ်တၢ်န့ၣ်အကဘီလဲၤတတုၤလၢဟိၣ်ထဲဖဲန့ၣ် လဲၤတုၤလၢတၢ်သံကီၢ်ကိးဂၤဒဲး. အဃိန့ၣ် တနံၤညါအံၤတၢ်ကနၣ် ကလုၢ်ခဲလၢာ် တၢ်လံာ်စီဆှံတဲ ပှၤလၢအဒိနၤအံၤကလုၢ်ကထါန့ၣ် ယကဆိၣ်ဂ့ၤအီၤတမ့ၢ်, ယကဆိၣ်ဂ့ၤအီၤလၢအဝ့ၢ်ပူၤ, ယကဆိၣ်ဂ့ၤအီၤလၢပှၢ်လၢ်ကျါ, ယကဆိၣ်ဂ့ၤ အဃ့ၢ်အကူဧိၤ, ဃ့ၢ်လၢပာ် ကူလၢပာ်, ယကဆိၣ်ဂ့ၤအတၢ်ဖံးတၢ်မၤခဲလၢာ်န့ၣ်လီၤ. လၢခံတခါ, ပှၤလွံၢ်ဂၤအံၤန့ၣ် ဘၣ်မၤပှဲၤဒၣ်အမူဒါတမ့ၢ် လၢတၢ်အဲၣ်, မၤပှဲၤ ဘၣ်မၤပှဲၤပမူဒါ, ဘၣ်မၤပှဲၤမူဒါလၢတၢ်အဲၣ်. တနံၤအံၤပမၤသးခုကစီၣ်တၢ်ဖံးတၢ်မၤတဘၣ်မ့ၢ်မၤဝံၤတၢ်အမံၤဘၣ်. ဘၣ်မၤလၢတၢ်မနုၤ တၢ်အဲၣ်တၢ်ကွံ, တဘျီဘျီ ပလဲၤဟ့ၣ်ခီဟ့ၣ်နီၤတၢ်, ပလဲၤဟ့ၣ်ခီဟ့ၣ်နီၤတၢ် ပထံၣ်လၢတၢ်လိၣ်ဘျီလၢ တၢ်မၤဘူၣ်လၢပမၤန့ၣ် ပဟ့ၣ်ဒံးဖဲန့ၣ် အန့ၣ်ဂ့ၤဘၣ်, အဂ့ၤကတၢၢ်. အဃိန့ၣ် တနံၤအံၤကဘၣ်မ့ၢ်ဝဲဒၣ်လၢ တၢ်အဲၣ်. အဃိန့ၣ် ယထံၣ်ပှၤသးဝံၣ်တၢ်မံသးဖျါတဂၤ ပလဲၤသးဝံၣ်ဘူးဒၣ်လၢဝ့ၢ်တဝ့ၢ်နံသသီန့ၣ်, ယဆိကမိၣ်အဝဲဒၣ်အသးစၢ်န့ၣ်တနံၣ်ဘၣ်. ပလဲၤသးဝံၣ်တၢ်နံသသီလီၤ အဝဲလဲၤသးဝံၣ်တဘၣ် ဝဲလဲၤပသးဝံၣ်တဘၣ်, ဝံၤလီၤန့ၣ် ပှၤဟ့ၣ်ပှၤတၢ်မၤဘူၣ်နံသသီလီၤ. အဘျီဝဲဒၣ် ယထံၣ်မး ယမၤလိန့ၢ်တၢ်လၢအအိၣ်မး, ပဝဲဒ်တနီၤန့ၣ်ဖဲန့ၣ် ကီၢ်ပယီၤထံဒုၣ်ဒီး ပလဲၤလီၤက့ၤလၢကီၢ်ပယီၤတနီၤဒံး, စီၤအဝဲန့ၣ်တဲဒၣ် တၢ်မၤဘူၣ်ခါအံၤသးတဟံးဘၣ်, က့ၤသူက့ၤအီၤလၢ တၢ်အိၣ်ဖှိၣ်အတၢ်လိၣ်တခါခါလီၤ. ဟံၣ် တၢ်ဃိတၢ်သ့ၣ်တဖၣ်အံၤ ပာ်ထီၣ်ထီကစၢ်ယွၤအဃိသတးန့ၣ် ပထံၣ်ဘၣ်လၢ အဝဲသ့ၣ်တဖၣ် ကစၢ်ယွၤပာ်ထီၣ်ထီအီၤန့ၣ် မ့ၢ်တၢ်ဂ့ၢ်တခါအံၤစ့ၢ်ကီးန့ၣ်လီၤ. စ့ၢ်ကီးန့ၣ် အဝဲသ့ၣ်ဘၣ်မၤပှဲၤဒၣ်မူဒါ, တမ့ၢ်မူဒါ, တနံၤအံၤပကပာ်သကိးလၢအမ့ၢ်ဒၣ် တၢ်လၢကစၢ်ယွၤအတၢ်မၤန့ၣ် ဖဲယဲက့ၤမၤတၢ်သီသီအခါန့ၣ် တၢ်နမၤနသးလီၤဘှါလီၤ. နကွဲးတၢ်သးဝံၣ်, ဒီးနကၠီၣ်ဒံး ပှၤသးစၢ်မ့ၢ်တဟဲဟးလူၤကိး, ဟးလူၤကိးမးတကးဒံးဘၣ်, အဝဲသ့ၣ်မ့ၢ်တကနၣ်ဘျီန့ၣ် နသးအ့န့ဘျီ ယဆဲးလီၤဖိလၢအမိၢ်, အဃိန့ၣ် ယဘၣ်စံးဘျုးယမိၢ် တဲဒၣ်အဲၣ်လီၤလါဧၢ, နဆိကမိၣ်ကစၢ်ယွၤအတၢ်မၤန့ၣ် နမၤမးဒိၣ်ထီၣ်နၤ ကစၢ်ယွၤမၤတၢ်ကျါ နပာ်နဘၣ်သးခု, ဖဲန့ၣ်လီၤယတိၢ်သံလိာ်သး, အိ ယဆိကမိၣ်လၢယမၤကစၢ်ယွၤအတၢ်မၤအဃိ ကစၢ်ယွၤအတၢ်မၤဒိၣ်ထီၣ်ဘၣ်, တမ့ၢ်ယတၢ်မၤန့ၣ် အိၣ်ဒၣ်ကစၢ်ယွၤမၤအတၢ်မၤကျါပပာ်လီၤ. အဃိန့ၣ် တနံၤညါအံၤပဘၣ်သ့ၣ်ညါဝဲဒၣ်တၢ်မ့ၢ်တၢ်တခါအံၤ, တမ့ၢ်လၢပမၤသ့ဘၣ်, ဘၣ်ဆၣ်ကစၢ်ယွၤလၢအမၤသ့န့ၣ် သူပှၤအဃိန့ၣ်, ပမၤဘၣ်တၢ်အံၤ ပပာ်ထီၣ်ထီစ့ၢ်ပသး အကၠီဒိၣ်နီတခါလၢတၢ်ဂ့ၢ်တခါအံၤဘၣ်န့ၣ်လီၤ. ဝံၤတဲ လၢခံကတၢၢ် ပထံၣ်ဘၣ်ဒၣ်မ့ၢ် ဘၣ်ပာ်လီၤသးတုၤဘၣ်ညိကွံာ်အတၢ်မ့ၢ်တၢ်လီၤ. တၢ်အံၤမ့ၢ်တဲယမၤတချုးဘၣ်, ယဲပိာ်ဘၣ်သုခံကမၤလၢာ်လံ, တတဲဘၣ်နီၤ, တဲမလဲၣ်. အဝဲသ့ၣ်အတၢ်မ့ၢ်တၢ်ခဲလၢာ်န့ၣ်ဘၣ်မလဲၣ်, ဘၣ်ပာ်လီၤဝဲဒၣ်အသးခဲလၢာ်ခဲဆ့ခဲ တနံၤအံၤပဟဲဒ်မ့ၢ်ဒၣ်လၢပှၤတဂၤအံၤ အဝဲဒၣ်ကမျၢ်က့ၤအီၤလီၤအဃိန့ၣ် အဝဲသ့ၣ်တၢ်မ့ၢ်တၢ်ခဲလၢာ် ထိၣ်ကစှၤလီၤခဲလၢာ်ဘျီမလဲၣ်, မၤသကိးတၢ်ဘျီန့ၣ် ပထံၣ်ဘၣ်လၢတၢ်မလဲၣ် တၢ်စံးဆၢအိၣ်ဖျါထီၣ်န့ၣ်လီၤ. အဃိန့ၣ် တနံၤအံၤယသးသံကွၢ်ဝဲဒၣ်တၢ်ဂ့ၢ်ဖိတခါအံၤ ယပာ်လၢလီၢ်ခံတစဲး, ယ့ၣ်ၡူးထံၣ်မတၤအတၢ်နာ်လဲၣ်, ပှၤလွံၢ်ဂၤအတၢ်နာ်လီၤ. တနံၤညါအံၤ ယ့ၣ်ၡူးထံၣ်ပတၢ်နာ်လံဧါ. ယ့ၣ်ၡူးထံၣ်နတၢ်နာ်လံဧါ. ယ့ၣ်ၡူးထံၣ်ပတၢ်နာ်လံဧါ. ဒီးတၢ်နာ်ကစၢ်ယွၤဒိလီၤလၢတၢ်မနုၤလဲၣ် တဘၣ်ထံအီၤဆံးတလၢာ်, ကစၢ်ယွၤမ့ၢ်ဒိလီၤလၢဃီသးဖိ အိၣ်ရှ့သးဖိဒီး ကနံစးတစဲး, လဲၤဒိလၢတဘၣ်ချံဘၣ်မလဲၣ်, ဆံးတလၢ ဘၣ်ဆၣ်ဆံးထံၣ်န့ၣ်ဒီးဘၣ်မနုၤလဲၣ် ထီၣ်ဘး. အဃိန့ၣ် တနံၤညါအံၤပှၤလွံၢ်ဂၤအံၤဒ် အဝဲသ့ၣ်အဃိသတးလံာ်စီဆှံ ထဲခံဂၤသၢဂၤမ့ၢ်ပာ်ဖှိၣ်သးလၢတၢ်မနုၤလဲၣ် ယမံၤ. အဃိန့ၣ် တနံၤညါအံၤ အဝဲသ့ၣ်ပာ်ဖှိၣ်ထီၣ်သးလၢယ့ၣ်ၡူးအမံၤဒီးပထံၣ်ဘၣ်လၢကစၢ်ခရံာ်ထံၣ်ဝဲဒၣ် အတၢ်နာ်န့ၣ်လီၤ. အဃိန့ၣ် တနံၤညါအံၤတၢ်နာ်န့ၣ် မ့မ့ၢ်ဆံးဆံးဖိနာ်က့ အပျဲၢ်အဘီၣ်သ့ၣ်တဖၣ်ထံၣ်ဝဲဒၣ်စီၤပ့းတရူးဟးလၢထံဖီခိၣ်တမ့ၢ် ဟးလၢတၢ်ဂ့ၢ်မနုၤအဃိ, အဝဲနာ်ဝဲဒၣ်ခရံာ်ဒီးကွၢ်ဆူခရံာ်အိၣ်တမ့ၢ်. အဃိအဝဲဒၣ်နာ်ဝဲဒၣ်ခရံာ်ဒီးဟးဆူ လဲၤဆူခရံာ်အိၣ်အခါန့ၣ် အဝဲလီၤဒး, တလီၤဒးဘၣ်, ဘၣ်ဆၣ်ဖဲအဝဲဒၣ်ကွၢ်ဝဲဒၣ်လပီဒီးအသးဒ့ဒီအခါန့ၣ်မးလဲၣ်. အဃိတနံၤညါအံၤ တၢ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ် အိၣ်လၢမဲာ်ညါဝးတရံးဒ်သိးကစီၤပ့းတရူးအတၢ်လဲၤလီၤ. တနံၤညါအံၤပဝဲသ့ၣ်တဖၣ် ပတၢ်ကွၢ်န့ၣ်ကဘၣ်မ့ၢ်ဒၣ် focus လၢခရံာ် ဒီးလဲၤလၢတၢ်နာ်လီၤ. ထံလၢနဘၣ်ပျံၤအီၤန့ၣ် နဟးလၢအဖီခိၣ်သ့ဝဲဒၣ်န့ၣ်လီၤ. အဃိပထံၣ်ဘၣ်ဝဲဒၣ် တဟါညါအံၤပမၤလိန့ၢ်ဝဲဒၣ် လၢကစၢ်ခရံာ်မၤဝဲဒၣ်တၢ်သးခုကစီၣ်လၢဟံၣ်အခါန့ၣ် ပှၤအါဂၤဒုတဖျါဘၣ်, ဘၣ်ဆၣ်ဖျါဝဲဒၣ်ပှၤလွံၢ်ဂၤ လၢတၢ်မၤသကိးတၢ်အဃိန့ၣ် အတၢ်စံးဆၢအိၣ်ဖျါထီၣ်ဝဲဒၣ်အဃိန့ၣ် တနံၤညါအံၤ ပဝဲသ့ၣ်တဖၣ်တုၤပမၤတၢ်လံန့ၣ် တဘၣ်မၤတပျံၤတဝးတဂ့ၤ. အဃိသတးလၢတၢ်ကရၢကရိတပူၤပူၤန့ၣ် ဒီးပှၤဝဲဒၣ်အါကလုာ်လီၤ. တနီၤန့ၣ်တၢ်မနုၤလဲၣ်, တမၤတၢ်နီတမံၤ, တဟ့ၣ်ကူၣ်တၢ်နီတမံၤဘၣ်. အန့ၣ်လၢတၢ်အိၣ်ဖှိၣ်ပူၤအိၣ် တမၤတၢ်နီတမံၤ, ဟ့ၣ်ကူၣ်စ့ၢ်ကီး, တဟ့ၣ်ကူၣ်တၢ်နီတမံၤ တၢ်အိၣ်ဖှိၣ်ဖိဒ်နစးအိၣ်. တနီၤနီၤ တမၤတၢ်နီတမံၤ, အါ ဒုၣ်ဒွဲၣ်တၢ်ဒ် special လီၤ. တမၤတၢ်နီတမံၤ, ဘၣ်ဆၣ်နမ့ၢ်မၤတခါအံၤတခါမလဲၣ်, အါ ဒုၣ်ဒွဲၣ်လံ, အန့ၣ်လၢတၢ်အိၣ်ဖှိၣ်ပူၤအိၣ်. တနီၤဒ်မၤတၢ်ခဲလၢာ်လီၤ, ဘၣ်ဆၣ်ကလးတၢ်ဆူးမၤဆူး, အိၣ်ဒံးတဖှဲးဒံး, မၤဒ်မၤလီၤ, မၤမၤကလးလး, မၤမၤကလးလး, ဘျီနုာ်လၢအကပၤအံၤဘျီ ယတၢ်ကၢၣ်လီၤ. တနီၤနီၤန့ၣ်တၢ်မနုၤလဲၣ်, အဝဲသ့ၣ်တဖၣ်မၤ, မၤဝဲဒၣ်လၢအစးဖးဂ့ၤမၤဂ့ၤ ဘၣ်ဆၣ်ဆံးတၢ်ကီတၢ်ခဲဘျီဘၣ်မနုၤလဲၣ်, ပာ်ကတီၢ်ကွံာ်ဝဲတၢ်မၤ, အိၣ်ပှီၢ်မၤဝဲတပျံၤတဝး. စရီန့ၣ် လၢလီၢ်ခံတဖု အဝဲသ့ၣ်ဒ်အစးတဂ့ၤဘၣ်, နာ်က့အကတၢၢ်န့ၣ်ဘၣ်လဲၣ်, မၤဝဲတုၤအဂ့ၤကတၢၢ်လီၤ. ဘၣ်ဆၣ်တၢ်လၢအရေးကြီးကတၢၢ်တဖုန့ၣ် ပှၤတနီၤန့ၣ် မၤဝဲဒၣ်အစးလၢအဂ့ၤကတၢၢ်, အခၢၣ်သးလဲၤမၤဝဲဂ့ၤဂ့ၤ, အကတၢၢ်စ့ၢ်ကီးဘၣ်မနုၤလဲၣ်, မၤဝဲတုၤအဝံၤအိၣ်ဝဲဒၣ်တဖုစ့ၢ်ကီးလၢတၢ်မၤသကိးတၢ်န့ၣ်လီၤ. အဃိန့ၣ် တနံၤအံၤမ့ၢ်ဝဲပပာ်လၢပလဲၤ, မ့ၢ်ဝဲပကလဲၤပာ်ဝဲဒၣ်လၢ မၤဆူၣ်ဆူၣ်ကလးတၢ်ဆူၣ်ဆူၣ်ဖှဲး, မ့မ့ၢ်အန့ၣ်တဂၤတပျီၢ်ဝဲတခါန့ၣ်နီၤ. အဃိန့ၣ် တနံၤအံၤ ပကပာ်သူၣ်ပာ်သးလၢ တုၤပဝဲသ့ၣ်တဖၣ် ပကမၤဂ့ၤတၢ် လၢတၢ်ကဲဘျုးအဂီၢ်လံန့ၣ် သ့ၣ်ညါတၢ်တညီနီတခါဘၣ်. ဘၣ်ဆၣ်ပကမၤသကိးတၢ်န့ၣ် တနံၤအံၤပှၤလွံၢ်ဂၤ လၢကစၢ်ခရံာ်အဟံၣ် လၢပထံၣ်ဘၣ်တၢ်မၤသကိးတၢ်ဒီး တၢ်လီၤဆီလၢတၢ်စံးဆၢ ပှၤတဂၤအံၤ ကစၢ်ခရံာ် ပျၢ်တၢ်ဒဲးဘး ဒီးမၤဘျါက့ၤအတၢ်ဆူးတၢ်ဆါ လီၤဆီၣ်ထွဲဝဲဒၣ်လီၢ်မံခိၣ်ဖဲန့ၣ်န့ၣ် ပှၤအဆိကတၢၢ်တဂၤလၢ ဘျါက့ၤဝဲဒၣ်လၢ တၢ်မနုၤလဲၣ်, ပှၤသံတခီပၤန့ၣ် အန့ၣ်ပှၤအဆိကတၢၢ်တဂၤ လၢခရံာ်မၤဝဲဒၣ်လီၤ. ဘၣ်ဆၣ်ယ့ၣ်ၡူးမၤဝဲဒၣ်လၢတၢ်မနုၤအဃိလဲၣ်, ထံၣ်ပှၤလွံၢ်ဂၤအံၤ အတၢ်မၤသကိးတၢ်အတၢ်နာ်အဃိန့ၣ်လီၤ. အဃိန့ၣ် ပကဘါထုကဖၣ် လၢပဝဲလၢအမၤသကိးတၢ်သ့ၣ်တဖၣ်အံၤ ယ့ၣ်ၡူးကထံၣ်ပတၢ်နာ် ဒီးပတၢ်မၤသကိးတၢ်အံၤတုၤလၢအကတၢၢ် လၢပတၢ်မၤလိကစၢ်အကလုၢ်ကထါ ဒီးပတၢ်မူထွဲဆူညါန့ၣ်တက့ၢ်. တၢ်ဘျုးလီၤ.